လီၤကဒီးသးအသီတဘျီနီၤ သမူသကိးကိးဂၤဒဲး မိၢ်ပၢ်သရၣ်သမါ တနံၤညါအံၤ လါ October 19 သီ 2023 နီၤ ပကဟဲတဲန့ၢ်လိာ်သးထံခိၣ်အတၢ်ကစီၣ်တၢ်ပိာ်ထွဲလၢ Ukraine Russia ပၣ်တစဲးဖိ ဘျီဒုဒီး အဝဲဒၣ်အံၣ်စရ့လး Palestine တၢ်ဒုးခဲန့ၣ်လီၤ. ဒီးယမၤန့ၢ်ဝဲဒၣ်တၢ်ကစီၣ်အ link သ့ၣ်တဖၣ်န့ၣ် ကအိၣ်ဝဲဒၣ်ဖဲယတၢ်ဂီၤမူတဘိအံၤ description box သ့ၣ် လဲၤဆဲးကွၢ်ဝဲဒၣ်သ့န့ၣ်လီၤ. တၢ်သံကွၢ်တၢ် comment မ့ၢ်ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဒီးအဝဲ တၢ်အိၣ်သးလၢအံၣ်စရ့လးဒီး Palestine တၢ်ဒုးဒုး တကဆှၣ်လီၤဘၣ်, အတကိညၢ်လီၤဘၣ်, ဒီးနးထီၣ်နးထီၣ်ဝဲဒၣ်န့ၣ်လီၤ. ဒီးပကတဲတ့ၢ်မးလၢ တၢ်ဘှါရှဲအီၤအကျဲဒ်သိးလၢ ပှၤမၢဝဲဒၣ်အဝဲသ့ၣ်ပတုာ်ဝဲဒၣ်တၢ်ခး ထဲလီၤလၢ စှၤသီစှၤနၣ်ရံၣ် လၢကပျဲဟးထီၣ်ဝဲဒၣ်ပှၤဃ့ၢ်မှံဟးဖျိး ပှၤဒူသဝီဖိစံၣ်ထီၣ်အဂီၢ်န့ၣ်မးန့ၣ် တပတုာ်ဝဲနီတခီပၤဘၣ်. ဒီးတၢ်ဒုးလၢ Russia ဒီး Ukraine န့ၣ် အိၣ်ဝဲဒၣ် 603 သီ, တၢ်ဒုးလၢအံၣ်စရ့လးန့ၣ် 13 သီ, မုၢ်ဝါထီၣ်လံ 14 သီလံနီၤ, လၢနပၤန့ၣ်က့ Ukraine န့ၣ် လၢန့ၣ် အဝဲဒၣ်မုၢ်ဝါထီၣ်လၢနပၤန့ၣ် 14 သီလံက့, အဃိန့ၣ် အဝဲအနီၣ်ဂံၢ်လီၤဂာ်လိာ်သးနီၤ, သၢဒီးသၢဒ်သိး လွံၢ်ဒီးလွံၢ်ဒ်သိးလီၤ. ဒီးအဝဲန့ၣ်တၢ်မၤသး ပကတဲလိာ်သး တဲလဲၤတဲက့ၤဝဲဒၣ်အံၣ်စရ့လးဒီး Palestine တၢ်ဒုးတခါအံၤ ယတဲလိၤလိၤလီၤဒီပုၢ်ဝဲၢ် ဖးဆူညါနီၤ, အဃိန့ၣ် ယတဲအီၤတလဲၤဝဲလၢအဂ့ၢ်အကျိၤအါအါဘၣ်နီၤ, အဝဲက့ၤခိၣ်ခံက့ၤခိၣ်ကလၤတၢ်အဆိဝဲတၢ်ကစီၣ်ဘၣ်ဃးတၢ်တခါအံၤ, ဒီးအဖုန့ၣ်ရၤမး Palestine န့ၣ် အိၣ်ဒီး Palestine လၢအဂ့ၤ, အိၣ်ဒီး Palestine လၢအတဂ့ၤဘၣ်, အဖုရၤမး ယဆိကမိၣ်သးတၢ်ကဲအံၤဒီးအိၣ်ထဲလၢကီၢ်သူလ့ၤအပူၤလီၤ, မ့ၢ်ဝဲသ့ၣ်အလၢန့ၣ်ဒူၣ်န့ၣ်က့ အိၣ်တဘျုးဖုက့နီၤ, တၢ်တလီၤဆီမးနီၤ, ခီၣ်ထံးဂၤဆိကမိၣ်သးလၢအဝဲပှၤဖုဂၤက့အိၣ်ထဲ ပှၤညီဒူၣ်လၢမ့ၢ်ဝဲသ့ၣ်အတၢ်ကလုာ်ဂၤတဂၤ တၢ်ဖုဂၤက့အိၣ်က့မးနီၤ, အဝဲန့ၣ် တၢ်မၤလၢတမ့ၢ်ဂီၤလၢလဲၤထိၣ်သတြီၤအလီၤဂာ်လိာ်သးဘၣ်မးနီၤ, တမ့ၢ်လၢအလီၤဂာ်ဘၣ်, တၢ်မၤအဖုအါဒုး အလီၤဂာ်ထီၣ်ညီအသး အဝဲခဲခဲန့ၣ် ဟဲပၢၢ်ထီၣ်ဒီးအသီတဖုလၢပကိးဝဲဒၣ် PIJ နီၤ, PIJ ဒ်သိးမဟါကအံၤတဲဝဲဒၣ် အဝဲဒၣ် Islam Jihad တဖုန့ၣ်မးနီၤ, တချုးလၢပကလဲၤတဲဝဲဒၣ်တၢ်ဒုးအက့ၢ်အဂီၤဘၣ်န့ၣ် ပကတဲန့ၢ်လိာ်သး Islam Jihad အဂ့ၢ်တစဲးဖိ ဖုၣ်ကိာ်ဖိန့ၣ်လီၤ. ယသးတဲမဟါ လီၤယတဲလဲၤတဲက့ၤ ခိၣ်ထီၣ်ခိၣ်လီၤလီၤ ယတဲက့ၤတဘၣ်တပူၤဘၣ် ယသးပ့ၤနီၣ်ဘၣ်ယသးလီၤဒုး ယကဟဲတဲလီၤတံၢ်လၢတဟါညါ တဟါညါတၢ်ကစီၣ်တအါပသ့ဘၣ် တထီဘၣ်နီၤ, နကသ့ၣ်ညါဘၣ် ကဘၣ်တဘျုးပန့ၢ်အီၤတထီဘၣ်နာ်က့န့ၣ် အဝဲအံၤနီၤ တၢ်ဂီၤမူယကအိးထီၣ်ပၠးန့ၢ်သု အဝဲပတဲဝဲဒၣ်ဘၣ်ဃးဒီး အဝဲဒၣ် PJI အဂ့ၢ်တစဲးဖိနီၤ, တၢ်လၢ PJI န့ၣ် အထီလၢ Palestinian Islamic Jihad မးနီၤ, အဝဲန့ၣ်န့ၣ်ဒီးမ့ၢ်ဝဲဒၣ်ပှၤ Palestine ဖိ ဖလ့ၡသးဖိ, ဒီးမ့ၢ်စ့ၢ်ကီးဝဲဒၣ်ပှၤ ပကတဲယလဲၣ် တၢ်ဒၣ်အပိၢ်စၢ်တသီသဘိနီၤ သဘိတဖုလီၤ, အဝဲကရၢကရိထီၣ်သးဒီး ဖီၣ်ထီၣ်တၢ်စုတၢ်ကဝဲၤ, ဒီးအတၢ်တိာ်တၢ်ပညိၣ်န့ၣ် အဒ်သိး Hamas လီၤ, အတမ့ၢ် Hamas ဘၣ် နာ်က့န့ၣ် အ partner လီၤ, အဝဲသ့ၣ် ဒီသိၣ်ဒီမှံလီၤနီၤ မ့ၢ်တဲန့ၣ်, ဒီး အဝဲန့ၣ် ဘၣ်တၢ်ဒုးအိၣ်ထီၣ်ဖဲ 1981, 1981 ဒီးဒ်သိးပတဲန့ၣ် အဝဲဒၣ် အတၢ်ဒုးအိၣ်ထီၣ်ဝဲဒၣ်န့ၣ်လၢပှၤသးစၢ်တဂၤ ပှၤကၠိဖိလၢ အဝဲပှၤကၠိဖိလၢ Egypt တဂၤ ဒုးအိၣ်ထီၣ်ဝဲဒၣ် Islamic Jihad တဖုအံၤ တၢ်ကရၢကရိတဖုအံၤ, ဒီးဒ်သိးပတဲန့ၣ် အတၢ်တိာ်တၢ်ပညိၣ်န့ၣ်တခါဃီလၢအဝဲသ့ၣ်န့ၣ် ကထီဒါဝဲဒၣ်အံၣ်စရ့လးလီၤ, ကထီဒါဝဲဒၣ်အံၣ်စရ့လးဒီး ကမၤဝဲဒၣ်လၢဒီသဒၢဝဲဒၣ်ပှၤ Palestine ဖိအလဲန့ၣ်လီၤ. အပှၤကလုာ်လၢမ့ၢ်ဝဲဒၣ် Palestine ဖိ ဒီး Palestine ဟီၣ်ခိၣ်ကပံာ်တၢ်လီၢ်တၢ်ကျဲန့ၣ်လီၤ. အဝဲန့ၣ်တၢ်ပညိၣ်တခါဃီဒီး Hamas လီၤ. ဘၣ်ဆၣ်သနာ်က့န့ၣ် အတၢ်လီၤဆီအိၣ်ဝဲဒၣ် အတၢ်လီၤဆီအိၣ်ဝဲဒၣ်တခါလၢ ပှၤခံဖုန့ၣ်နီၤ ပှၤခံဖုန့ၣ် ဘၣ်တၢ် ban နီၤ ဘၣ်တၢ် sanction ဘၣ်တၢ် blacklist အီၤလၢအမဲရကၤ Canada ဖုခီၣ်အဲကလံးနီၤ ကီၢ်တဘျုးဘ့ၣ် လၢတၢ်ပာ်ပနီၣ်မ့ၢ်ဝဲဒၣ်ဒ်သိးပှၤသဘိတဖု ပှၤပူထီၣ်လီတၢ်တဖုနီၤ အဝဲဒၣ်တမ့ၢ်ဝဲဒၣ်တၢ်ကရၢကရိလၢအဂ့ၤဘၣ် ပှၤအၢပှၤသီ အဃိသတးန့ၣ်ဒီးအဝဲ မၤတၢ်ဒုးမ့ၢ်နီၤ မၤတၢ်ဒုးဒ်သိးသိးလီၤ လၢအဝဲဒၣ်ဒုးဝဲဒၣ်အံၣ်စရ့လးန့ၣ် နာ်က့န့ၣ် တၢ်လၢ Hamas န့ၣ် အဝဲပၣ်ဃုာ်ဝဲဒၣ်ဒီး ဟူးဂဲၤဝဲဒၣ်ပၣ်ဃုာ်ဒီးထံရူၢ်ကီၢ်သဲး နီၤ မ့မ့ၢ်လၢ အဝဲဒၣ် PJI တဖုအံၤန့ၣ် အဟူးဂဲၤဝဲဒၣ်တပာ်ဝဲဒၣ်ဒီးထံရူၢ်ကီၢ်သဲးဘၣ် အဝဲသ့ၣ်န့ၣ် တကရၢကရိထီၣ်သးလၢ က control ဝဲဒၣ် ပှၤ Palestine ဖိဘၣ် ကပၢဘၣ်ဝဲဒၣ်ပှၤ Palestine ဖိဘၣ် မ့မ့ၢ်တဲလၢ ထံရူၢ်ကီၢ်သဲးန့ၣ် ဒိးဃုထၢအသးလၢ က ကကဲထီၣ်ခိၣ်နၢ် ကကဲထီၣ်မနုၤမတၤနီၤ ခီပညီ ပၢတၢ်ဆှၢတၢ်အုးကန့ၣ်မ့ၢ်နီၤ အမ့မ့ၢ်လၢအဝဲသ့ၣ်အီၤန့ၣ် အတအဲၣ်ဒိး အဝဲသ့ၣ်အီၤန့ၣ် တဒိးဃုထၢအသးဘၣ် အဝဲဒၣ် တပၣ်ဃုာ်ဝဲဒၣ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤဘၣ် အိၣ်ဒၣ်တမံၤလီၤလၢ ကရၢကရိသးလၢကဒုးတၢ်ဒီးအံၣ်စရ့လး ကထီဒါဝဲဒၣ်အံၣ်စရ့လးလိၤလိၤလီၤ. မ့ၢ်ဘၣ်ဃးလၢတၢ်တီခိၣ်ရိၣ်မဲ ထံရူၢ်ကီၢ်သဲးတၢ်ဟူးတၢ်ဂဲၤ တၢ်ဒိးဃုထၢသးလၢကပၢဝဲဒၣ်ထံဖိကီၢ်ဖိဒ်န့ၣ် တအိၣ်ဘၣ်. ဒီး ကယဲၢ်မ့ၢ် Palestine အဝဲ တဲလဲၣ် Palestine ပှၤဖီၣ်တၢ်စုကဝဲၤ ပှၤပူထီၣ်လီထီၣ်တၢ်ဒီးထီဒါဝဲဒၣ်အံၣ်စရ့လးန့ၣ် အိၣ်တဘျုးဖုဒံးဒီပုၢ်ဝဲၢ် အိၣ်ဒံးဒီဒူၣ်ဒီထၢဒံး အဝဲနဒ်တဲဒ်သိးလီၤ နာ်က့ ပကတဲလၢအဝဲမ့ၢ်ဘၣ်ထွဲဒီးတၢ်ဒုးခဲခဲအံၤလီၤမ့ၢ်နီၤ အမ့ၢ်ဟဲဘၣ်ထွဲအါထီၣ်ဒီး ပကဘၣ်တဲအါထီၣ်ဒီးလီၤ ပတတဲဘၣ်တသ့ဧါ နမ့ၢ်တတဲဘၣ်န့ၣ် တၢ်ကစီၣ်န့ၣ် အဆၢတကၠီဘၣ်. အဃိသတးန့ၣ်ဒီး အဝဲခဲခဲန့ၣ် ပၢထီၣ်ဝဲဒၣ်တၢ်တဖုအံၤ ဒီး PGI န့ၣ် မ့ၢ်ဝဲဒၣ် ခံဖုတဖုနီၤ မ့ၢ်တဲအတဒိၣ်ဝဲဒၣ်ဒ်သိး Hamas လၢအမၤဝဲဒၣ်တၢ်ဒုးဒီးအံၣ်စရ့လးခဲအံၤလၢ Gaza ဘၣ်. အဆံးလီၤဝဲဒၣ်တကဲး အသုးနာ်က့စှၤလီၤစ့ၢ်ကီးဝဲဒၣ်န့ၣ်လီၤ. အသုးနာ်က့စှၤလီၤဝဲဒၣ်စ့ၢ်ကီးန့ၣ်လီၤ တပှဲၤသီဘၣ်. ဒီးအဝဲသ့ၣ်န့ၣ် ဒ်လဲၣ်ဒ်လဲၣ်န့ၣ် Islam Jihad မ့ၢ်ဂ့ၤ Hamas မ့ၢ်ဂ့ၤ ဒ်သိးပတဲန့ၣ်နီၤ support နီၤ sponsor န့ၣ် ဟဲဝဲဒၣ်လၢ Iran လီၤ. တမံၤဃီလီၤ. တမံၤလီၤလၢအဝဲသ့ၣ်န့ၣ်နီၤ ဒ်သိးပတဲန့ၣ် အတၢ်စုတၢ်ကဝဲၤန့ၣ် တဟဲ direct လၢ အဝဲဒၣ် ready made ဒၣ်ဘၣ် ပတဲန့ၣ်မးလၢ အဝဲသ့ၣ်န့ၣ် ကစၢ်တ့ထီၣ်ဝဲဒၣ် ကစၢ်ဘှီထီၣ်ဝဲဒၣ် အအိၣ်ဝဲဒၣ်ဒီးအ drone အိၣ်ဝဲဒၣ်ဒီးအကျိဖးဒိၣ် အအိၣ်ဝဲဒၣ်ဒီးအကစၢ်သုးနီၤ ကဲလဲၣ်ကဲလဲၣ်န့ၣ် sponsor သ့ၣ်တဖၣ်န့ၣ် ဟဲဝဲဒၣ်လၢ ပတဲလဲၣ် ဟဲဝဲဒၣ်လၢ Iran လီၤမ့ၢ်နီၤ အဝဲန့ၣ်တၢ်မၤအသးနီၤ လၢပတဲဘၣ်န့ၣ်လီၤသး PGI အဂ့ၢ်န့ၣ်လီၤ. အဝဲန့ၣ်န့ၣ် ရှဲလံနီၤ ဆိကမိၣ်သးပမၤန့ၢ်လံ ဒီး PGI န့ၣ် မ့ၢ်ဝဲဒၣ်ပှၤသုးခံဖုတဖုလၢအထီဒါဝဲဒၣ် Palestine ဒုးထီၣ်ဝဲဒၣ်သုးလၢထီဒါဝဲဒၣ်အံၣ်စရ့လးနီၤ ဆံးန့ၢ်ဝဲဒၣ် Hamas ဒံးနီၤ တထဲသိးဝဲဒၣ် Hamas ဘၣ်. ဘၣ်ဆၣ်သနာ်က့ဒီး ပှၤခံဖုလၢအံၤန့ၣ် မ့ၢ်ဝဲဒၣ်တၢ်ပညိၣ်တခါဃီလၢကဒုးထီဒါဝဲဒၣ်အံၣ်စရ့လး ဒီးမ့မ့ၢ်လၢ Islamic Jihad တမၤဘၣ်ထွဲဘၣ်ဃးသးဒီး အဝဲဒၣ်ထံရူၢ်ကီၢ်သဲးန့ၣ်ဘၣ်နီၤ. မ့မ့ၢ်လၢ Hamas န့ၣ် ဒုးတၢ်က့ၤ ကဲထီၣ်ခိၣ် ကဲထီၣ်ခိၣ်ကဲထီၣ်နၢ်က့ၤ ခီထိဝဲဒၣ်ထံဖိကီၢ်ဖိက့ၤ အကဲန့ၣ်မ့ၢ်နီၤ မၤတၢ်ဃုထၢက့ၤ အကဲန့ၣ်မ့ၢ်န့ၣ် ဒီးအဝဲခီဖျိသးလၢ ပတဲဝဲဒၣ် PGI အဂ့ၢ်ခါန့ၣ် ဘၣ်ထွဲဝဲဒၣ်ဒီးမဟါကအုတနံၤလၢယတဲဝဲဒၣ် တၢ်ဆါဟံၣ်တဖျၢၣ်လၢ Gaza အပူၤ တၢ်ခးလီၤဝဲဒၣ်နီၤ မ့ၢ်ပိာ်ပိာ်ထီၣ်ပှၤသံဝဲဒၣ်န့ၣ် တစှၤန့ၢ်ဝဲဒၣ်500ဘၣ် ဒီးဖဲဖဲန့ၣ် ဟီဒုး ဘၣ်သ့ၣ်သ့ၣ်ပှၤကညီတနီၤနီၤကနၣ်တၢ်န့ၣ် အတရှဲဘၣ် ဘၣ်မနုၤဃိလဲၣ် ယတဘျီတခီၣ်ယတဲတၢ်နာ်က့ ဒ်သိးတၢ်ဂ့ၢ်န့ၣ် ကဘၣ်တဲအမံၤအါလၢယခိၣ်နူာ်လီၤ ယတဲန့ၣ်တရှဲဘၣ်အိၣ်က့မ့ၢ်နီၤ ဝံသးစူၤလီၤ ဘျီဒီးယကက့ၤတဲရှဲထီၣ်ကဲး ယတဲဝဲဒၣ်မဟါကအုပှၤသံ500ဃၣ်ဃၣ်ဒီး အါန့ၣ်500န့ၣ် ထဲတၢ်ဆါဟံၣ်တဖျၢၣ်န့ၣ်အပူၤလီၤနီၤ တမ့ၢ်ဝဲဒၣ်စးထီၣ်လၢတၢ်ဒုးစးထီၣ်သးလၢ အဝဲဒၣ်အံၣ်စရ့လးဒီး Palestine လၢ October 7 သီဘၣ် အမ့ၢ်စးထီၣ်သးလၢ October 7 သီတုၤလၢခဲခဲအံၤ 19 သီန့ၣ် အဝဲသံခဲခဲန့ၣ် အိၣ်ဝဲဒၣ်5100လံနီၤ 5100လံ လၢအဝဲဒၣ် Gaza အပူၤန့ၣ် ပှၤသံန့ၣ် အိၣ်ဝဲဒၣ်3000ဘျဲၣ် မ့မ့ၢ်လၢအဝဲဒၣ်အံၣ်စရ့လးန့ၣ် တပၤန့ၣ် 1000ဘျဲၣ် အဘျဲၣ်ဆံးအါဆံးအါဒီး ပတတဲလၢ detail လၢၤဘၣ်. ဘၣ်မနုၤလဲၣ် တၢ်လၢတၢ်နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ခဲကဲန့ၣ် ဒွးတချုးဘၣ်. အအိၣ်ဒၣ်လၢပှၤခးမါပှၤဒွးဝဲလဲၤလဲၤလီၤ ကဲလဲၣ်ကဲလဲၣ်နီၣ်ဂံၢ်န့ၣ် တၢ်ဒုးမ့ၢ်တဝံၤဒံးဘၣ်မညါန့ၣ် အဝဲကအါထီၣ်တၢ်တၢ်လီၤ. အဃိန့ၣ်ဒီး ဒ်လဲၣ်ဒ်လဲၣ်န့ၣ် ခဲကဲန့ၣ် ခံကပၤလၢာ်န့ၣ် 5100လံ. 5100အဃိန့ၣ် ဒ်သိးပတဲန့ၣ်နီၤ လီၤဂာ်သံတဂၤဒီး တဘၣ်တၢ်နီတမံၤဘၣ်. သံ1000ဒီး လီၤဂာ် nothing လီၤ လီၤဂာ်ဒ်သိးလၢပှၤတဲတၢ်လိာ်ကွဲလီၤ မ့ၢ် သံ5000ဘျဲၣ်လီၤ အသိး တၢ်ဆီတလဲတအိၣ်နီတမံၤဘၣ်နီၤ ကသံဒံးတၢ်လီၤ မ့ၢ်တဝံၤဘၣ်န့ၣ်ဒီး အတဝံၤဒံးဘၣ် အဃိသတးဒီး ကသံဒံးတၢ်လီၤနီၤ. ဒီး Gaza တဘ့ၣ်န့ၣ်အပူၤန့ၣ် အဝဲန့ၣ်တၢ်မၤသး ဖဲမဟါကအုတၢ်ဆါဟံၣ်တဖျၢၣ်လၢ တၢ်ပိၢ်ထီၣ်န့ၣ်နီၤ အဝဲညံလီၤအသး ဆီၣ်လီၤအသး အံၣ်စရ့လးတဲဝဲတမ့ၢ်သးဘၣ် လၢ Hamas Hamas တဲဝဲဒၣ်တမ့ၢ်သးဘၣ် အံၣ်စရ့လးဆီၣ်ဃာ်လၢ PGI မ့ၢ်ကအုတဲဝဲဒၣ် အဝဲဒၣ် Palestine အဝဲဒၣ် Islam Jihad ဖျၢၣ်န့ၣ်မ့ၢ်နီၤ လၢန့ၣ်ကဒီးဝဲဒၣ်အတၢ်ခးထီၣ်ဝဲဒၣ် တဘျီဒုဒီး အ film အလိၣ်ကမၣ်လၢ လီၤတဲာ်ဘၣ်ဝဲဒၣ်တၢ်ဆါဟံၣ် လၢန့ၣ်တဖုအီၤဒုဒီး တဲဝဲဒၣ် Hamas အီၤတဲဝဲဒၣ်တမ့ၢ်ဘၣ် ဟးဆီၣ်ပှၤညီတဂ့ၤ နီၤ တဲဝဲဒၣ်နခးလီၤ ဘၣ်ဒီးလၢ Middle East တၢ်ကစီၣ်လၢပကိးဝဲဒၣ် Reuters တခါစ့ၢ်ကီး တဲဝဲဒၣ်လၢ အဝဲဒၣ် အံၣ်စရ့လးခးဝဲဒၣ်လီၤ နဆီၣ်ယၤဆီၣ်တုၤခဲခဲအဆၢတန့ၢ်ဘၣ် ဒီးလိၣ်ဘၣ်ဝဲဒၣ်တၢ်အုၣ်ကီၤသ့ၣ်တဖၣ်န့ၣ် အါမးလၢနက prove ဝဲဒၣ်န့ၣ်လီၤ. တမ့ၢ်နၤဘၣ်န့ၣ် န prove ဝဲဒၣ်မ့ၢ်ဧါ နတဲလၢတမ့ၢ်နခးဘၣ်န့ၣ် တမ့ၢ်လၢ အံၣ်စရ့လးမ့ၢ်တဲဝဲ အံၣ်စရ့လးတခးဘၣ်န့ၣ် အံၣ်စရ့လး prove တထံၣ်မ့ၢ်ဧါ မ့မ့ၢ်လၢ Hamas တဲဝဲဒၣ်မ့တမ့ၢ်သးဘၣ်န့ၣ် prove တထံၣ်နီၤ ဒီးဖဲဖဲအံၤန့ၣ် တၢ်ဂီၤတဘ့ၣ်လၢအိၣ်ဖျဲၣ် မ့ၢ်ကဟဲဖျါထီၣ် သုးခိၣ်တဂၤ ယဃုက့ၤတၢ်ဂီၤဘ့ၣ်ဆံး အဝဲအံၤ အဝဲဒၣ်အံၣ်စရ့လးအသုးခိၣ်တဂၤနီၤ ပာ်ဖျါထီၣ်ဝဲဒၣ်မ့ၢ်ကအုဒီး တၢ်အံၤယတၢ်လၢလီၤ ယမ့ၢ်လိၣ်ဘၣ်ဒီးယဃုက့ၤတဘၣ်လီၤ ယတလိၣ်ဘၣ်မ့ၢ်ကအုဒီးဟဲဖျိးထီၣ် မ့ၢ်ကအုသုကထံၣ်ဝဲဒၣ်သုးခိၣ်တဂၤ အဝဲဟဲကၠီၤထီၣ်ပၠးဝဲဒၣ်ဟီၣ်ခိၣ်ဂီၤတဘ့ၣ်မ့ၢ်နီၤ အဝဲန့ၣ်လၢအံၣ်စရ့လးသုးခိၣ်ပကိးဝဲဒၣ်လၢ IDF မ့ၢ်နီၤ Israel Defense Force န့ၣ် အဝဲနဲၣ်ပၠးဝဲဒၣ်တၢ်ဂီၤတဘ့ၣ်လၢ အဝဲခီပညီအဲၣ်ဒိး proof ဝဲဒၣ်လၢတၢ်အုၣ်ကီၤသးလၢတမ့ၢ်ဝဲဒၣ်သးဘၣ်ဒီး နဲၣ်ပၠးဝဲဒၣ်ကျိဖးဒိၣ်န့ၣ် ဟးထီၣ်ဝဲဒၣ်ဖဲန့ၣ် လီၤန့ၣ် လီၤတဲာ်ဝဲဒၣ်ဖဲန့ၣ် ခီပညီတမ့ၢ်ဝဲဒၣ်ဟဲဃီၤဝဲဒၣ်အၢ ဖျါထီၣ်လံ အဝဲအံၤနီၤ IDF နီၤ အံၣ်စရ့လးသုးခိၣ်တဂၤတဲပၠးဝဲဒၣ်လၢ proof ဝဲဒၣ်လၢ တၢ်ကစီၣ်ပူၤတဲလီၤဝဲဒၣ်မ့ၢ်နီၤ အဝဲအံၤန့ၣ် ကျိဖးဒိၣ်န့ၣ် ဟးထီၣ်ဖဲအံၤ လီၤတဲာ်ဖဲအံၤ အဲၣ်ဒိးစံးဒၣ်န့ၣ် တဟဲဃီၤဝဲဒၣ်လၢအံၣ်စရ့လးတခီပၤဘၣ်နီၤ ဟးထီၣ်ဝဲဒၣ်လၢတၢ်လီၢ်ဖဲန့ၣ်လီၤ ဒီးက့ၤလီၤတဲာ်ဝဲဒၣ်ဖဲန့ၣ်လီၤ အဃိန့ၣ် တမ့ၢ်ဝဲဒၣ်ပှၤဘၣ်န့ၣ်လီၤ ဒီးဒ်သိးပတဲန့ၣ် Hamas အီၤဒုးတဲဝဲဒၣ်တမ့ၢ်သးက့ဘၣ် ဒီးဖဲဖဲန့ၣ် အဝဲတဲလဲၣ်တဲက့ၤန့ၣ် တၢ်ကစီၣ်လၢ Reuters တခါန့ၣ်နီၤ တဲဝဲဒၣ်လၢ အဝဲဟီဒုး တၢ်ကစီၣ်အ line တခါန့ၣ် ဟီဒုးတဲဝဲဒၣ်လၢ အကဲဝဲဒၣ်အံၣ်စရ့လးခးဝဲဒၣ်လီၤ တၢ်ဆါဟံၣ်ဖျၢၣ်န့ၣ် bomb န့ၣ်အဃိလဲၣ်နီၤ တဲဝဲဒၣ်ကအံၤ အဝဲသ့ၣ်မၤန့ၢ်ဝဲဒၣ်တၢ်ကလုၢ်န့ၣ် ဘၣ်လူၤတၢ်ကစီၣ်ကျါလူၤမုၢ်နီၢ်ယဲလီၤ အဝဲမၤန့ၢ်ဝဲဒၣ်တၢ်ကလုၢ်န့ၣ်လၢ တချုးလၢတၢ်ဆါဟံၣ်ဖျၢၣ်အံၤဘၣ်အံၤန့ၣ် တၢ်ခးလီၤအီၤဒံးဘၣ်န့ၣ် အဝဲ အပူၤကွံာ်ခံသီန့ၣ် အံၣ်စရ့လးခးလီၤဝဲဒၣ်ကျိဖးဒိၣ်ဖဲတၢ်ဆါဟံၣ်ကပၤန့ၣ်ခံဖျၢၣ် ခံဖျၢၣ်ဝံၤလံနီၤ ခီပညီခးဆီးဝဲဒၣ် ပတဲတ့ၢ်မးလၢဝၤနံၤ ဝၤနံၤခးဆီး ဒီးတဲဝဲဒၣ် တဲတၢ်ဒီးပှၤဘၣ်မူဘၣ်ဒါလၢတၢ်ဆါဟံၣ်ဖဲန့ၣ်မ့ၢ်နီၤ တဲဝဲဒၣ်တၢ်ကလုၢ်န့ၣ် မ့ၢ်ကအုတၢ်ကလုၢ်ခါန့ၣ် အဝဲဟဲဖျါထီၣ်အိၣ်လၢကီၤလၤသူကျိာ် ကီၤလၤသူကျိာ်မနုၤကျိာ်သ့ၣ်ညါဘၣ် နၢ်တပၢၢ်ဘၣ်နီၤ အဝဲသ့ၣ်ရှဲဝဲဒၣ်တၢ်ကလုၢ်တခါအံၤလၢတၢ်ကစီၣ်ပူၤန့ၣ် နာ်က့ဒီး ပက့ၤကနၣ်က့ၤလၢယိၤကျိာ်ဒီး ပတဲဘၣ်န့ၣ်လီၤသးဝဲဒၣ် ကဲလီၤမ့ၢ်နီၤ ဒီးအဝဲတဲဝဲဒၣ်လၢ အဝဲတၢ်ကလုၢ်အပူၤန့ၣ် တဲဝဲဒၣ်လၢခီပညီဖဲန့ၣ် အဝဲဒၣ်တချုးလၢတၢ်ဆါဟံၣ်ဖျၢၣ်တၢ်ခးဘၣ်န့ၣ် အံၣ်စရ့လးခးဆူဝဲဒၣ် ကျိဖးဒိၣ်ခံဖျၢၣ် နာ်က့တခးဖးခၢၣ်ဒ့ၣ်ဒံးဘၣ် ခးဆီးဘၣ်ဝဲဒၣ်လီၤ. အဝဲအံၤန့ၣ် ခီပညီ signal ဒီးမ့ၢ်ဝဲဒၣ်ဝၤနံၤလၢ သုးကွံာ်သးမ့ၢ်ချ့နီၤ အဝဲအံၤန့ၣ် မ့ၢ်ဝဲဒၣ်ဝၤနံၤလၢတၢ်ခးလီၤဖးဒိၣ်ကအိၣ်ထီၣ်ဝဲဒၣ်မ့ၢ်နီၤ အဲၣ်ဒိးစံးဝဲဒၣ်ဒ်န့ၣ် အဃိသတးဒီး လၢအံၤတမျိုးတဲတမျိုး လၢအံၤတဲတမျိုး လၢအံၤမျိုးတမ့ၢ်ဆီၣ်လီၤသး ယၢ်ဃီယၢ်ဃီဒီးတမ့ၢ်နီတဂၤလၢၤဘၣ်န့ၣ် ခဲခဲန့ၣ် confirm တမ့ၢ်လီၤတံၢ်လီၤဆဲးဒံးဘၣ်နီၤ တဂၤဂၤဟဲ proof လၢတမ့ၢ်သး တဂၤဂၤဟဲ proof တမ့ၢ်သး မ့ၢ်ယဟးဘူးထုးထီၣ်တၢ်ကစီၣ်လၢလၢန့ၣ်ဘျီဒုဒီး ဒ်သိးပတဲ share တၢ်ကလုၢ်ခါန့ၣ်နီၤ တဲဝဲဒၣ်လၢအံၣ်စရ့လး အံၣ်စရ့လးတဲတမ့ၢ်သးဘၣ်နီၤ အံၣ်စရ့လးတခးဝဲဒၣ်ပှၤထံဖိကီၢ်ဖိဘၣ် အံၣ်စရ့လးတခးတၢ်ဆါဟံၣ်ဘၣ် အံၣ်စရ့လးတၢ် target အတၢ်ပညိၣ်န့ၣ် ခးဝဲဒၣ်ဒုၣ်ဒါ Hamas န့ၣ်လီၤ တဲဝဲဒၣ်ကဲကဲန့ၣ် ဒီးလၢအမဲရကၤတခီမ့ၢ်နီၤ ဒီးတၢ်တနံၤဃီန့ၣ် ဘၣ်ဝဲဒၣ်လၢ Biden လဲၤလီၤမ့ၢ်နီၤ တဝဲ တၢ်တနံၤဃီန့ၣ် ဘၣ်ဝဲဒၣ်လၢ Biden လဲၤလီၤအဃိသတးန့ၣ် အဝဲ Biden လဲၤလီၤအဃိသတးန့ၣ်ဒီး Biden လဲၤလီၤဝဲဒၣ်အံၣ်စရ့လးတဘျီညါအံၤ တၢ်ဂ့ၢ်ကီပိာ်ထွဲထီၣ်ခံဒီဒိၣ်ဒီထၢနီၤ အဝဲ ပဒ်သိးပတဲန့ၣ်မ့ၢ် တၢ်စးဒးပၠးကယဲၢ် မ့ၢ်ထံဒိၣ်ကီၢ်လဲၢ်ဖဲလၢအါရၤကီၢ်လၢ Washington လၢန့ၣ်ပၤန့ၣ်နီၤ စးဒးပၠးပှၤလဲၤတရူးဝဲဒၣ် US Embassy နီၤ အဝဲဒၣ်လၢ Washington န့ၣ် New York မ့ၢ် Washington လၢတၢ်ပနီၣ်တစဲး အဝဲ ပှၤအၢတဂၤ ဝဲနုာ်လီၤစ့ၢ်ကီးဝဲဒၣ် လဲၤစးဒးပၠး တမ့ၢ်စးဒးပၠးတဂၤခံဂၤဘၣ်နီၤ ဒီဒူၣ်ဒီထၢ လဲၤ အဲၣ်ဒိးလဲၤဝဲနုာ်ဝဲဒၣ်ဆူဘျီၣ်ဒိၣ်ပူၤန့ၣ်မ့ၢ်နီၤ လဲၤဝဲနုာ်ဝဲချုးတဂၤနီၢ်ဆါဒံးနီၤ ဖဲန့ၣ်ဒီးပှၤမၤလၢတၢ်ကိးပူၤကျါဒီးဘၣ်ပျံၤဘၣ်ဖုးဒၣ်ဒီးပှၤအၢပှၤသီဟဲက့မ့ၢ်ဧါ ဘၣ်တဲလၢပှၤအၢပှၤသီလီၤ နီၢ်ကီၢ်တမ့ၢ်ပှၤအၢပှၤသီဘၣ် တၢ်အလဲၤစးဒးပၠးဒီးပာ်ဖျါထီၣ်သးမ့ၢ်နီၤ ပှၤ Palestine လၢအအိၣ်ဃူဝဲဒၣ် Palestine သးဒိၣ်မ့ၢ်နီၤ ဒီးဒ်သိး ကဲန့ၣ်လီၤ ကီၢ်ဂၤန့ၣ် ကဲန့ၣ်လီၤ ဒီပုၢ်ဝဲၢ်နီၤ မၤသးတမံၤဃီကဲန့ၣ်လီၤ စးထီၣ်ဝဲဒၣ်တဖဲ အဝဲဒၣ်ပတဲယလဲၣ် အမဲရကၤ Biden လဲၤလီၤတၢ်တနံၤန့ၣ် ဒီးကဲထီၣ်သးလၢတၢ်ခးလီၤဝဲဒၣ်တၢ်ဆါဟံၣ်န့ၣ် ဘၣ်မနုၤဃိလဲၣ် ဒီပုၢ်ဝဲၢ်ဒ်သိးယတဲမဟါန့ၣ်လီၤ တၢ်လၢတၢ်ဆါဟံၣ်န့ၣ် ကီၢ်ဖဲလဲၣ်တဘ့ၣ်လဲၣ်တဘ့ၣ်လဲၣ်ဂ့ၤန့ၣ် မ့ၢ်အဲၣ်ဒိးခးလိာ်သးန့ၣ် တၢ်ဆါဟံၣ်န့ၣ် တၢ်တဘၣ်ခးအီၤဘၣ်မ့ၢ်နီၤ အဝဲန့ၣ်န့ၣ် လီလီၤ ဟီၣ်ခိၣ်အတၢ်သိၣ်တၢ်သီလီၤနီၤ ဘၣ်ဆၣ်သနာ်က့ဒီးခးဝဲဖးခၢၣ်ဒၢၣ်ယဲန့ၣ် ပတဲန့ၣ် ပှၤသံဝဲဒၣ်ဖဲန့ၣ်တဘျီဃီန့ၣ် တကးန့ၣ်ဝဲဒၣ်500ဘၣ် တၢ်တဲန့ၣ်မ့ၢ်နီၤ ဒီးပှၤသံန့ၣ် တမ့ၢ်ထဲပှၤဆါဘၣ် ဘၣ်မနုၤအဃိလဲၣ် ဒ်သိးယတဲန့ၣ် ပှၤလၢအိၣ်ဝဲလၢ Gaza ပူၤတနီၤနီၤ ဆံၣ်တၢ်ဒုးန့ၣ် ဟးဆံၣ်တၢ်လီၢ်တဘၣ်ဘၣ်န့ၣ် လဲၤအိၣ်ကဒုသးလၢတၢ်ဆါဟံၣ် ဒီးလဲၤအိၣ်ကဒုသးလၢ UN အကၠိ ဘၣ်မနုၤအဃိလဲၣ် နာ်ဝဲဒၣ်လၢတၢ်လီၢ်အဝဲသ့ၣ်တဖၣ်န့ၣ် မ့ၢ်တၢ်လီၢ်ကပူၤဖျဲးလၢအဝဲသ့ၣ်အဂီၢ် နာ်ဝဲဒၣ်လၢအံၣ်စရ့လး တခးလီၤတၢ်ဘၣ်မ့ၢ်နီၤ အဃိန့ၣ် သဝီဖိလၢဆံၣ်တရၢန့ၣ် လဲၤအိၣ်ဝဲဒၣ်ဖဲန့ၣ်ဒီး တၢ်ခးလီၤဘၣ်ဒီးပၣ်ဃုာ်ဒီးအဝဲသ့ၣ်ဒီး အဝဲဒၣ်ပှၤသံနီၣ်ဂံၢ်အါမ့ၢ်နီၤ အဝဲန့ၣ် ဒီးအဃိန့ၣ် မတၤဃးမတၤကးန့ၣ်ဂ့ၤန့ၣ် ဆီၣ်လီၤသးယၢ်ဃီယၢ်ဃီဒီး မ့ၢ်လၢ Biden န့ၣ် တဲဝဲဒၣ်ကလဲၣ်နီၤ Biden တဲဝဲဒၣ် တမ့ၢ်အံၣ်စရ့လးခးဘၣ် တဲဝဲဒၣ်နီၤ တၢ်ဆါဟံၣ်ဖျၢၣ်န့ၣ် တမ့ၢ်အံၣ်စရ့လးခးဘၣ် အဝဲဒၣ်ဘၣ်မနုၤဃိလဲၣ် တၢ်ကအိၣ်ဒီးအံၣ်စရ့လးကအိၣ်ဃူဒီးအိၣ်ဃူဝဲလီၤ အိၣ်ဃူဝဲဒၣ်အဃိသတးနီၤ တဲဝဲဒၣ်တမ့ၢ်ဝဲဒၣ်အံၣ်စရ့လးခးဘၣ်နီၤ သးအိၣ်ဝဲဒၣ်ဒီး proof တခါ ဘၣ်မနုၤဃိလဲၣ် တၢ်အမဲရကၤအိၣ်ဒီး satellite မ့ၢ်နီၤ အဝဲနဲၣ်ပၠးဝဲဒၣ် ဒိလီၤတၢ်ဂီၤမ့ၢ်နီၤ ဟံးဝဲဒၣ်လၢ အဒိလီၤဝဲဒၣ်လၢ satellite န့ၣ် ဖျါဝဲဒၣ်လၢ ကျိလၢအဟးထီၣ်ဒီးလဲၤဘၣ်ဝဲဒၣ်တၢ်ဆါဟံၣ်ဖျၢၣ်န့ၣ် တဟဲဝဲဒၣ်လၢအံၣ်စရ့လးတခီပၤဘၣ်နီၤ အမဲရကၤန့ၣ်အိၣ်ဒီးအတၢ် proof တခါက့ ဒီးလဲၤတဲဝဲဒၣ်ကဲန့ၣ် အဃိသတးန့ၣ်ဒီး ခဲကဲအီၤဒုန့ၣ် အိၣ်ဒံးလၢတၢ်ညံလီၤသးဘၣ်ဖၢဘၣ်ဖၢဒီးတဂၤဂၤဒီးဟဲပၠးဝဲဒၣ်ဒီးတၢ်အုၣ်ကီၤလီၤ ဘၣ်ဆၣ်သနာ်က့ဒီး မ့ၢ်မတၤခးမတၤတခးန့ၣ် တၢ်တသ့ၣ်ညါလီၤတံၢ်ဘၣ်ဒီး ခီဖျိသးလၢတၢ်ဆါဟံၣ်တဖျၢၣ်န့ၣ် ကဲထီၣ်သးအဃိန့ၣ်လီၤ တၢ်ကတြၢအါထီၣ် ဒီးကဲထီၣ်သးတနံၤဃီဒီးလၢအဝဲဒၣ် Biden လဲၤလီၤဝဲဒၣ်လၢ အဝဲဒၣ်အံၣ်စရ့လးန့ၣ်နီၤ အဝဲဒၣ်ဘၣ်မနုၤအဃိလဲၣ် ခဲခဲန့ၣ် အမဲရကၤန့ၣ် number one နီၤ number one အဃိန့ၣ် အဝဲ number one ဒီးကဘၣ်လဲၤဟးပၠးမဲာ်ပၠးနါနီၤ ဒီးအဝဲလဲၤန့ၣ် အံၣ်စရ့လးန့ၣ် ကီၢ်န့ၣ် အအိၣ်ဃဲးဃဲး အတလဲၤဘၣ် အဝဲလဲၤဝဲဒၣ်ဖဲတၢ်ဒုးတၢ်ယၤဆၢကတီၢ်န့ၣ် အဝဲန့ၣ်န့ၣ် ဒုၣ်ဒါကွၢ်နၤဒ်ဆါမဲာ်လီၤနီၤ ပမ့ၢ်တဲတၢ်ကတိၤလၢ အဝဲဒၣ်မုၢ်ဆ့ၣ်မုၢ်ဂီၤလၢပနၢ်ပၢၢ်အီၤညီညီန့ၣ် ကွၢ်နၤဒ်ဆါမဲာ်လီၤ အဃိသတးန့ၣ်ဒီး ခီဖျိသးလၢတၢ်ဆါဟံၣ်ဖျၢၣ်န့ၣ်လီၤပှီၤဝံၤ ပှၤသံဘျီဃီဝဲဒၣ်ကဲန့ၣ်အဃိန့ၣ်နီၤ အဝဲတၢ်လီၢ်သ့ၣ်တဖၣ်လၢအဂၤန့ၣ် ပှၤစးဒးပၠး အခီၣ်ထံးခါန့ၣ် အဝဲဒၣ် Biden န့ၣ် ကထံၣ်လိာ်သးဒ်ဒီး ခိၣ်နၢ်လၢ Egypt ခိၣ်နၢ်လၢ Jordan ဟးဖဲလဲၣ်နီၤ တဘျုးတီၤဒံး လၢအဝဲကလဲၤထံၣ်သကိးတဲသကိးဒၣ်ဖဲ Jordan ဒီး Arab ထံကီၢ်တနီၤန့ၣ်မ့ၢ်နီၤ ဒီးကထံၣ်စ့ၢ်ကီးသးဒီးပကိးဝဲဒၣ် PA နီၤ Palestine Authority လၢအိၣ်ဝဲဒၣ်လၢ West Bank ဒ်သိးပတဲန့ၣ် Palestine န့ၣ် အိၣ်ဝဲဒၣ်ဒီး အဝဲဒၣ်မ့မ့ၢ် PA န့ၣ် တမၤတၢ်ဒုးဒီး အဝဲအိၣ်လၢ West Bank န့ၣ် တမၤတၢ်ဒုးဒီးအံၣ်စရ့လးဘၣ် အဝဲသ့ၣ်န့ၣ် စးထီၣ်လၢပှၤနီၤန့ၢ်အီၤဒီးမၤတၢ်မုာ်တၢ်ခုၣ်န့ၣ် အတၢ်မုာ်မးလံ ဒီးတမုာ်လၢတမုာ်ဘၣ်ဖုဒီး အဝဲခွဲးထုးထီၣ်အသးဒ်သိး Hamas ခဲခဲအံၤ လၢအိၣ်လၢ Gaza လီၤဒီး ယါတၢ်ခဲခဲအံၤဒီး ယါလီၤသးအံၣ်စရ့လးခဲမ့ၢ်နီၤ အဃိသတးန့ၣ်ဒီး ဖျါသးလၢ အဝဲ Biden အတၢ်လဲၤန့ၣ်ဒ်ဒီး ပလဲၤပာ်ဖျါထီၣ်ဝဲဒၣ်အတၢ်တမံၤဃီဒီးအံၣ်စရ့လးတဖျါမ့ၢ်ရှဲရှဲလီၤ. ဒီးမ့မ့ၢ်လၢအကသးကလဲၤကျဲၤဝဲဒၣ်နီၣ်ဝံာ်ခံလၢ ကအိးထီၣ်န့ၢ်ဝဲဒၣ် တြဲၤလၢပှၤထံၣ်ပှၤဃ့ၢ်အဂီၢ်ဧါ လၢကကျဲၤဝဲဒၣ်တၢ်ဒုးတခါ သုတလဲၤထီၣ်တဂ့ၤ ကတဲသကိးတၢ်ဒီး Arab ထံကီၢ်တနီၤန့ၣ် တဲဝဲတချုးလၢၤဘၣ်မနုၤအဃိလဲၣ် အဝဲဒၣ်တၢ်အိၣ်သးတဂ့ၤဘၣ်လၢတၢ်စးဒးပၠးအဖီခိၣ်န့ၣ် အဝဲကလဲၤဝဲတၢ်အိၣ်ဖှိၣ်လၢ Jordan နာ်က့ အတၢ်တစံးဘၣ်အဃိန့ၣ်ဒီး ဟဲက့ၤဃုခံဒီးလၢအမဲရကၤမ့ၢ်နီၤ အတၢ်အိၣ်ဖှိၣ်တကဲထီၣ်လၢၤဘၣ်. ဘၣ်ဆၣ်သနာ်က့ဒီး ပနၢ်ဟူဘၣ်လၢ တနံၤညါအံၤန့ၣ် အဝဲလၢ Egypt တခီပၤန့ၣ်နီၤ ဒ်သိးပတဲန့ၣ် ကျဲလၢ တၢ်ကလဲၤမၤစၢၤန့ၣ် အိၣ်ဂ့ၤတၢ်တဘိန့ၣ်လီၤ. ဒီးကါအခိၣ်20 30 ပှၤကီၢ်တဘျုးဘ့ၣ် ဟဲဟ့ၣ်လီၤဝဲဒၣ်တၢ်မၤစၢၤမ့ၢ်နီၤ. ဘၣ်ဆၣ်သနာ်က့ဒီးကျဲတဖျိဘၣ်ဒီး အိၣ်ဝဲဒၣ်ဖဲ Egypt န့ၣ် ရဲၣ်လီၤသးဖဲန့ၣ် Egypt တအိးထီၣ်ကြဲးဘၣ် တအိးထီၣ်ကြဲးဘၣ်. ဘၣ်ဆၣ်သနာ်က့ဒီး တနံၤညါဒီးပနၢ်ဟူဘၣ်တစဲးဖိလၢ Egypt န့ၣ်ဒီး အၢၣ်လီၤဝဲဒၣ်လၢအိၣ်ခိးခံသီသၢသီတဲဝဲဒၣ် ဘၣ်အိၣ်ခိးဒံးခံသီသၢသီဒံး မ့ၢ်ဧါ, မ့ၢ်သးအိးထီၣ်ဒီးအိးထီၣ် မ့ၢ်တအိးထီၣ်ဘၣ်ဒီးဝံၤလီၤ ဘၣ်အိၣ်ခိးဒံးခံသီသၢသီဘၣ် ကအိးထီၣ်ဝဲဒၣ်ကျဲလၢပှၤကလဲၤမၤစၢၤတၢ်သ့ၣ်တဖၣ်န့ၣ် ကလဲၤဝဲနုာ်လီၤဝဲဒၣ်န့ၣ်လီၤ. အဝဲန့ၣ်န့ၣ်တၢ်မၤအသး ဒီး ပှၤမၤစၢၤတၢ်ကလဲၤဝဲနုာ်လီၤအဃိသတးန့ၣ် ထံကီၢ်တဘျုးဘ့ၣ်ဃ့ဝဲဒၣ်လၢ ပတုာ်ပာ်စၢၤဝဲဒၣ်ကွၢ်တၢ်ခးမ့ၢ်နီၤ, ပတုာ်မ့ၢ်အဲၣ်ဒိးခးဒီးခး မၤတသ့ဘၣ်တၢ်တခါနာ်က့လၢ ပှၤကလဲၤမၤစၢၤတၢ်အဂီၢ်မ့ၢ်ဂ့ၤ ပှၤကစံၣ်အဂီၢ်မ့ၢ်ဂ့ၤ ပျဲဟိဝဲကျဲတခါခါမး ဖျါသးဒ်သိးလၢကျဲတဟိဘၣ် အဃိဒီးတစံးဒိၣ်ဒိၣ်က့ဘၣ်နာ်က့ ပှၤလၢအလဲၤမၤစၢၤတၢ်ဒ်န့ၣ် မ့ၢ်ဘၣ်တဲသးဖးဒိၣ်ညါနီၤ, သးဖးဒိၣ်ညါ, ဒီးအဝဲခဲခဲအံၤန့ၣ် ပၢၢ်တုၤလၢ Russia န့ၣ် တဲဝဲဒၣ်တီထီၣ်ဝဲဒၣ်အတၢ်ဖိတၢ်လံၤန့ၣ်လီၤ အတၤန့ၣ် မ့ၢ်ဆါအါဒီးလၢမ့ၢ်ကယကွဲးနီၣ်ဃာ် 27တၤမ့ၢ်နီၤ တီထီၣ်ဝဲဒၣ်ဒီး ဟဲခီဖျိဝဲဒၣ်လၢကီၢ် Egypt ဒီးကလဲၤမၤစၢၤစ့ၢ်ကီးဝဲဒၣ်ကန့ၣ်လီၤ. ဒီးဒ်သိးပတဲန့ၣ် တမ့ၢ်ထဲ Russia ဘၣ် ကီၢ်တဘျုးဘ့ၣ်ခဲန့ၣ်နီၤ အဝဲဒၣ် ကီၢ်လၢအအိၣ်ဃုာ်အံၣ်စရ့လးနာ်က့န့ၣ် အဝဲလဲၤမၤစၢၤဝဲဒၣ် Palestine ထံဖိကီၢ်ဖိဘၣ်တၢ်ကွၢ်ဆၢၣ်မဲာ်ခဲခဲန့ၣ်လီၤ. ဒီပုၢ်ဝဲၢ် ဒ်သိးယတဲန့ၣ် အဝဲ တၢ်ဒုး13သီ မ့ၢ်ဧါ, 13သီမ့ၢ်နီၤ, တၢ်ဒုး13သီအံၤန့ၣ် ပှၤသံန့ၣ် ဒ်သိးယတဲန့ၣ်မ့ၢ်နီၤ, တကယၤမျးကယၤအကျါန့ၣ် 70မျးကယၤန့ၣ် မ့ၢ်ဝဲဒၣ်ဖိသၣ်ဒီး ပှၤပိာ်မုၣ်, ဖိသၣ်ဒီးပိာ်မုၣ်န့ၣ်လီၤ. အဝဲန့ၣ် ကနၣ်မ့ၢ်ထံနီၤ အဃိန့ၣ် ဒ်သိးယတဲန့ၣ်မ့ၢ်နီၤ, ပှၤဒ်သိးယတဲန့ၣ် အဒိ အံၣ်စရ့လးလဲၤခး ခဲကဲဒၣ် ပတဲန့ၣ်မ့ၢ်ခးတၢ် non stop လီၤန့ၣ် အလဲၤခးလီၤ အဝဲဒၣ်ကဘီယူၤလဲၤတၢၤလီၤမ့ၣ်ပိၢ် Gaza န့ၣ် non stop လီၤ. အဃိန့ၣ်ဒီး ဘၣ်လီၤ ဘၣ်ကၠီၤသူကၠီၤဝါနၢ်တပၢၢ်ဘၣ် ပှဲၤတချုးဘၣ် ဒ်သိးပတဲန့ၣ်မ့ၢ်နီၤ. အဃိန့ၣ် တကယၤကျါန့ၣ် ကဘၣ်လီၤဒုၣ်ဒါခံဂၤဒီးသၢဂၤယဲၢ်ဂၤအါကတၢၢ်လီၤ. အဃိန့ၣ်ဒီး ဒ်သိးလၢခဲကဲတၢ်ကစီၣ်ပာ်ဖျါဝဲဒၣ်အသိးန့ၣ်နီၤ, တကယၤမျးကယၤန့ၣ် ပှၤ70မျးကယၤန့ၣ် မ့ၢ်ဝဲဒၣ်ဖိသၣ်ဒီးပိာ်မုၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ် ကစၢ်ဆိကမိၣ်ထံက့ၤအီၤနီၤ. ဒီးတၢ်70မျးကယၤအကျါန့ၣ် တဲဝဲဒၣ် ပှၤ40မျးကယၤန့ၣ် ဘၣ်ဝဲဒၣ်လၢတၢ်ဆါဟံၣ်ပူၤန့ၣ်လီၤ. မ့ၢ်ဝဲဒၣ်ပှၤဆါ အဲၣ်ဒိးစံးဒ်န့ၣ် ပှၤလၢဆါလၢအိၣ်လၢတၢ်ဆါဟံၣ်ပူၤန့ၣ်လီၤ. အဃိသတးဒီးထံဂုၤကီၢ်ဂၤတဘျုးဘ့ၣ်နီၤ, အဝဲဒၣ်သးဘၣ်ဒိဝဲဒၣ်လၢ အဝဲဒၣ်တၢ်ပိၢ်ထီၣ်ဝဲဒၣ်တၢ်ဆါဟံၣ်ဖျၢၣ်န့ၣ် ဒ်သိးပတဲန့ၣ် မ့ၢ်အံၣ်စရ့လးခး မ့ၢ် Hamas မ့ၢ် Islam Jihad ဃီဒီး ခဲအံၤညံလီၤသးယဲၢ်ခီယဲၢ်ခီဒီး ပှၤလၢပှၤမၤတဂၤဂ့ၤတဂၤဂ့ၤန့ၣ် ကဘၣ်လီၤကဝဲအပှ့ၤမ့ၢ်နီၤ, ကဘၣ်လီၤကဝဲအပှ့ၤဆိဒီး အဝဲဒၣ် Biden န့ၣ်ကတဲဝဲဒ်လီၤ တၢ်ကဲထီၣ်သးတၢ်ဆါဟံၣ်ဖျၢၣ်ပူၤန့ၣ် မ့ၢ်တၢ်လၢအလီၤသးဆါလီၤသးဘၣ်ဒိဒိၣ်မးအဃိန့ၣ် ပှၤလၢအမၤတၢ်ကဲတဂၤန့ၣ် ကဘၣ်လီၤဝဲဒၣ်ပှ့ၤလီၤ. မ့ၢ်ဘၣ်ဖဲလၢအံၣ်စရ့လးမးဒီး Biden ကတဲကဲတသ့ၣ်ညါလၢၤဘၣ်နီၤ. အဝဲန့ၣ်တၢ်မၤအသးတခါ ဒီး ထံကီၢ်အါဘ့ၣ်န့ၣ် ဒ်သိးပတဲ တရူးန့ၣ် အဝဲဃ့ဝဲဒၣ်လၢ two state solution လီၤမ့ၢ်နီၤ. ဒ်သိးယတဲမဟါန့ၣ် အဝဲ မ့ၢ်အံၣ်စရ့လးကီၢ်တဘ့ၣ်န့ၣ် အိၣ်ဝဲဒၣ် Palestine တဒူၣ်ဒီးအံၣ်စရ့လးတဒူၣ် မ့ၢ်ဧါ, အဃိန့ၣ် အိၣ်ဝဲဒၣ် two state solution ဒ်သိးလၢတၢ်နီၢ်နီၢ်န့ၣ် ဒီးဒ်သိး မၤပတုာ်က့ၤတၢ်ဒုး ခံကပၤလၢမ့ၢ်နီၤ တမ့ၢ်ထဲအံၣ်စရ့လးဘၣ်ပတုာ်ဘၣ် တမ့ၢ်ထဲအဝဲဒၣ် Hamas ဘၣ်ပတုာ်ဘၣ် ခံကပၤလၢန့ၣ် ဃ့ဝဲဒၣ်လၢပတုာ်ဝဲဒၣ်တၢ်ဒုးန့ၣ်တရူးန့ၣ် အဲၣ်ဒိးကျဲၤတၢ်လၢတၢ်ဘၢၣ်စၢၤန့ၣ်လီၤ. တဲဝဲဒၣ်ကဲကဲန့ၣ် ဒ်လဲၣ်ဒ်လဲၣ်န့ၣ် တရူးန့ၣ် ဘၣ်သးဝဲဒၣ်လၢ Islamic ဘၣ်သးဝဲဒၣ်လၢ ကီၢ်ခံ အလၢတဲတၢ်တဘၣ်လၢၤဘၣ် အံၣ်စရ့လးကီၢ်တဘ့ၣ်န့ၣ်ဒီး ပှၤခံဖုန့ၣ် အိၣ်ဝဲဒၣ်လၢ two state န့ၣ်လီၤ. Two state solution န့ၣ်လီၤ. အဝဲ Palestine အိၣ်တၢ်လီၢ်န့ၣ် နီၢ်ကီၢ်အိၣ်ဝဲလံနီၤ ဒ်သိး West Bank န့ၣ် အိၣ်ဃဲးဃဲးလံမ့ၢ် တဘၣ်တၢ်နီတမံၤဘၣ်. ခီဖျိသးလၢပှၤပူထီၣ်လီထီၣ် ပှၤဒုးကရၢကရိထီၣ်သးတဒူၣ်အံၤဒီး ဘၣ်တၢ်တခူထီၣ်အခံလၢ Iran န့ၣ်လီၤ. အဃိသတးဒီး အဝဲလဲၤသးကဲမ့ၢ်နီၤ ဒီး ဒ်သိးလၢအံၣ်စရ့လးတခီပၤန့ၣ် တဲဝဲဒၣ်လၢ မ့ၢ်ဘၣ်ပတုာ်တၢ်ခးမ့ၢ်ဂ့ၤနီၤ မ့ၢ်ဘၣ်ပတုာ်တၢ်ခးတစိၢ်တလီၢ်မ့ၢ်ဂ့ၤဒီး မ့ၢ်ဘၣ်ပတုာ်ဝဲဒၣ်တၢ်ဒုးတခါမ့ၢ်ဂ့ၤန့ၣ် မ့ၢ်ဘၣ်တဲသကိးတၢ်မ့ၢ်ဂ့ၤန့ၣ် တဲဝဲဒၣ် မ့ၢ်ဘၣ်တဲန့ၣ်တဲသ့နီၤ မ့ၢ်တဲန့ၣ်တဲသ့နာ်က့ တဘၣ်မ့ၢ်ဝဲဒၣ်လၢ ပှၤအၢပှၤသီလၢ Hamas Palestine လၢအမ့ၢ်ဝဲဒၣ် ပှၤအၢပှၤသီ Hamas မ့ၢ်ဂ့ၤ ကွၢ်လၢပှၤလၢအဒုးအီၤတရၢန့ၣ်နီၤ တဘၣ်မ့ၢ်ဝဲဒၣ်ပှၤတဒူၣ်န့ၣ်ဘၣ်နီၤ ကဘၣ်မ့ၢ်ဝဲဒၣ်လၢ PA န့ၣ်လီၤ. ဒ်သိးပတဲန့ၣ် Palestinian Authority ဒ်သိးပတဲန့ၣ် အဝဲဒၣ်ပှၤ Palestine လၢပဒိၣ်ပပှၢ်မူနီၢ်နီၢ် လၢအတဒုးလီၤအသးဒီးအံၣ်စရ့လးဘၣ်လၢအအိၣ် မၤတၢ်မုာ်တၢ်ခုၣ်အံၣ်စရ့လး ဒ်သိးပတဲ အိၣ်လၢ West Bank တဒူၣ်န့ၣ်န့ၣ်ဧါ အဝဲန့ၣ်နကဲန့ၣ်မ့ၢ် အဲၣ်ဒိးစံးဒၣ်ယဲန့ၣ် ပှၤမၤတၢ်ဒုးအီၤကဲ တမ့ၢ်ပှၤဒူၣ်န့ၣ် နလဲၤတဲလၢန့ၣ်ဘၣ် နလဲၤတဲနာ်က့လၢနဒူၣ်ကလဲၤတဲ Hamas တမ့ၢ် Hamas ကမၣ် Hamas ကဒိကနၣ် Hamas မ့ၢ်ဒိကနၣ်ကၢ် တမ့ၢ်လၢ Hamas ကဟူးထီၣ်မ့ၢ်ဧါ အဝဲန့ၣ်တၢ်မၤအသးနီၤ ဒုးနဲၣ်တၢ်ဂီၤတဘ့ၣ်နီၤ တဟါညါဘၣ်ယၤ ယတဲတၢ်ကစီၣ် ကယီကယီဒီး ယတၢ်ကစီၣ်အထံၣ်စှၤဒီး ယတလိၣ်တဲကရီဘၣ်ဒီး ယတဲအံၤစံးဘၣ်ယၤ အရှဲစဲးဖိနီၤ အဝဲအံၤ ဒုးနဲၣ်လီၤသးတၢ်ဂီၤတဘ့ၣ်နီၤ တမူတကိး အဝဲအံၤန့ၣ် ယကဃုတၢ်ဂီၤမ့ၢ် ဖျါစဲယၤသ့ၣ်ညါဘၣ် အဝဲအံၤနီၤ တၢ်ဂီၤဟီတကဲလဲၣ်ဖျါဒီးလၢ တကူးလၢဖးဖီ ဘၣ်မၤမၤအံၣ်လီၤလီၤ ဘၣ်မၤကဲမးဖျါခဲလၢာ်လီၤ အဝဲအံၤ OK နီၤ ပှၤလၢအကွၢ်ဖးယိၤဘၣ်ကျါန့ၣ် ဖးကၠီဖဲန့ၣ် ဖးယိၤတဘၣ်ဘၣ်နာ်က့ နကွၢ်လၢနီၣ်ဂံၢ်နဒွးဘၣ်လီၤ အဝဲန့ၣ်န့ၣ် ကွၢ်ဖဲအံၤနီၤ ပကတဲန့ၢ်လိာ်သးတစဲးဖိဘၣ်ဃးဒီးလၢ အံၣ်စရ့လးအဂံၢ်အဘါ Hamas အဂံၢ်အဘါ အလါလါန့ၣ် Hamas နီၤ အသူသူခါအံၤန့ၣ် Jihad နီၤ မ့ၢ်ကိးယကိးဝဲဒၣ် Jihad တဖုန့ၣ် အဝဲအံၣ်စရ့လးနီၤ အဝဲအံၤန့ၣ် အမဲရကၤနီၤ ဒီးခီဖျိသးလၢတၢ်အိၣ်သးန့ၣ် ဖ့ၣ်ဆၢဒိၣ်ထီၣ်အဖီခိၣ်န့ၣ်နီၤ အဲကလံးနာ်က့န့ၣ် အဝဲဆှၢလီၤဝဲဒၣ်အပှၤ ဆှၢလီၤဝဲဒၣ်အသုးဘူးဃီၤဝဲဒၣ်ဒီးအံၣ်စရ့လးအနၢ်ပၤထံးန့ၣ်လီၤ. ဒ်သိးန့ၣ် ပတဲဝဲဒၣ်မဟါကအု အဝဲဒၣ်အမဲရကၤကဘီယူၤခံဘ့ၣ် အမဲရကၤ sorry တဲဒၣ်ကမၣ် အမဲရကၤကဘီထံ aircraft carrier ခံဘ့ၣ်နီၤ ကိးဝဲဒၣ်ဒီးအမံၤန့ၣ် မတၤဒု Gerald Ford မတၤဒုခါန့ၣ်လဲၣ်နီၤ ခံဘ့ၣ်န့ၣ်န့ၣ် အဝဲဒၣ် ကဘီယူၤ ထံကဘီခံဘ့ၣ်လၢာ်န့ၣ် အမဲရကၤအဂံၢ်အဘါန့ၣ် အိၣ်ဝဲဒၣ်မနုၤလဲၣ်န့ၣ် သုးန့ၣ်ဖဲန့ၣ် အိၣ်ပာ်ဝဲဒၣ်အဂၤသၢကလးနီၤ ယၤထိလးမ့ၢ်မ့ၢ်န့ၣ် သၢကလး ကဘီယူၤအဘ့ၣ်တကယၤ မ့ၢ်ယၤ မ့ၢ်ဝဲကဘီယူၤအဘ့ၣ်တကယၤနီၤ ဘျီဒုန့ၣ် အဝဲဒၣ် helicopter န့ၣ် အဘ့ၣ်ခွံဆံ ယကွၢ်လံမးတဖျါလၢၤဘၣ် ဆံးတလၢ helicopter န့ၣ် အဘ့ၣ်ခွံဆံလၢကဘီထံခံဘ့ၣ်န့ၣ် ခံဘ့ၣ်အပူၤန့ၣ်မ့ၢ်နီၤ အန့ၣ်အိၣ်ဒံးဒီးအဂုၤအဂၤဒံး ကျိမုၢ်ကျိဖးဒိၣ်လၢအဂုၤအဂၤန့ၣ် ပၣ်အိၣ်ဒံးဒီဒူၣ်အထၢဒံးမ့ၢ်ဧါ န့ၣ်အကွဲးဝဲဒၣ်လၢအစှၤလီၤမ့ၢ်နီၤ အဝဲန့ၣ် တၢ်ဂံၢ်တၢ်ဘါလၢခဲခဲအံၤ အိၣ်ကတီၤသးလၢအံၣ်စရ့လးအဂီၢ် အမဲရကၤချံကဘီခံဘ့ၣ်လဲၤလီၤန့ၣ် တတဲဝဲဒၣ်လၢကလဲၤဒုးစၢၤဝဲဒၣ်အံၣ်စရ့လးတၢ်ဘၣ် ဒ်သိးယတဲတ့ၢ်လၢပူၤကွံာ်န့ၣ် ပှၤသံကွၢ်အီၤန့ၣ် ဘၣ်မနုၤအဃိ အလီၢ်တအိၣ်လၢကဘၣ်ဒုးစၢၤဘၣ် ထဲလၢအံၣ်စရ့လးဒီး Hamas ဒီး Jihad န့ၣ် Hamas ဒီး Jihad ခံဖုန့ၣ်န့ၣ် အမ့ၢ်ဒုးလီၤလီၤအသးလၢပှၤခံဖုပှၤသၢဖုန့ၣ် အံၣ်စရ့လးဒုးမးတဘျဲဘၣ် တၢ်မၤတမံၤလီၤလၢဒ်သိးပတဲန့ၣ် ဒ်သိးလၢပှၤလၢအဂၤမ့ၢ်ဟူးထီၣ် မ့ၢ်ယခဲခဲန့ၣ် Lebanon န့ၣ် အဝဲဒၣ်ခးလီၤဒၣ်လၢအံၣ်စရ့လးန့ၣ် လဲၤကူကလီၤ ခးလီၤကျိဖးဒိၣ်လဲၤကူလီၤလၢန့ၣ်န့ၣ် အံၣ်စရ့လးသုးလၢန့ၣ်တခီပၤနာ်က့လၢကလံၤစိးခီပၤန့ၣ် ဘၣ်တခိၣ်လဲလိာ်လီၤဒီးအဝဲဒၣ် Lebanon တခီပၤန့ၣ် တၢ်တဖုန့ၣ် ပကိးလၢ Hezbollah မ့ၢ်နီၤ Hezbollah န့ၣ် ယတဲလၢဂ့ၢ်မဟါဝံၤလံ အဃိဒီး နမ့ၢ်က့ၤကွၢ်က့ၤန့ၣ် ဖဲဖဲအံၤန့ၣ် နီၣ်ဂံၢ်သ့ၣ်မတၤသ့ၣ်န့ၣ် အံၣ်စရ့လးမၤတဘျဲဘၣ်တၢ်ခံဒူၣ်နီၤ အဃိတလိၣ်ဘၣ်လၢအမဲရကၤဘၣ်မၤစၢၤဘၣ် ဘၣ်မနုၤအဃိလၢအမဲရကၤ အဲကလံး သ့ၣ်တဖၣ်န့ၣ် ဘၣ်ဆှၢလီၤအပှၤဒီး ဘၣ်အိၣ်ကတဲာ်ကတီၤသးလဲၣ်နီၤ ဒ်သိးပတဲန့ၣ်နီၤ မ့ၢ်အါန့ၢ်ဒံးဝဲဒၣ်ပှၤခံဖုဒီးပှၤအဖုအဂၤမ့ၢ်ဟဲဝဲနုာ်လီၤလၢအဒိၣ်အထီ အိၣ်ဒံးမနုၤလဲၣ် Russia, Syria, Iran မ့ၢ်ဧါ အန့ၣ်ဘျီန့ၣ် အမဲရကၤဘၣ်ဝဲနုာ်လီၤလီၤနီၤ တခါနီၤ ဘၣ်ဝဲနုာ်လီၤနီၤ တုၤလၢန့ၣ်န့ၣ် ဒူၣ်န့ၣ်မ့ၢ်ဟူးထီၣ်ဘျီဒ်န့ၣ် အမဲရကၤမ့ၢ်ဝဲနုာ်လီၤဘျီန့ၣ် အဝဲန့ၣ်တမ့ၢ်လၢအံၣ်စရ့လးဒီး Palestine တၢ်ဒုးလၢၤဘၣ် အဝဲန့ၣ်လၢဖးဒိၣ်လံ အကဲတၢ်ဒုးနီၤ ကဘၣ်မ့ၢ်ဝဲဒၣ် တၢ်ဒုးသၢဘျီဘျီလီၤနီၤ ဟီၣ်ခိၣ်တၢ်ဒုးသၢဘျီဘျီလီၤ ဘၣ်ဆၣ်နာ်က့န့ၣ် တတုၤဒုတတုၤဘၣ်ဘၣ်နာ်က့ တတုၤဘၣ်နာ်က့န့ၣ် အဝဲ အမျးကယၤဒုးသုးဘူးဃီၤသးဖးရညါ နမ့ၢ်ခံ follow ဝဲဒၣ်တၢ်ကစီၣ်လၢအဂၤန့ၣ် တဲဝဲဒၣ်တနံၤနံၤတၢ်မၤသးန့ၣ်နီၤ လၢဘၣ်မနုၤဃိလဲၣ် အဝဲ တစိာ်နီတဖုဘၣ်, လၢတဒူၣ်အံၤတစဲးဖိတပြဲးဖိနာ်က့န့ၣ် တစိာ်သးဘၣ် ဘၣ်မနုၤဃိလဲၣ် အ background အိၣ်မ့ၢ်ဧါ, နခိၣ်န့ၣ်မ့ၢ် နကွၢ်ဝဲဒၣ်ဖဲဖဲအံၣ်စရ့လးအသုးန့ၣ် အမ့ၢ်လၢခဲခဲလၢအ active လီၤနီၤ အဟူးဂဲၤလီၤ ကတဲာ်ကတီၤသးန့ၣ် တကလီၢ်ဒီးနွံကလး, ဒီးလၢအဝဲဒၣ်အိၣ်ပာ်လၢတၢ်လီၢ်ခံန့ၣ် သၢကလီၢ်ဒီးဃုကလးအဂၤ, ဒ်သိးပတဲမဟါန့ၣ် အက့ၤခိၣ်ခံအိၣ်တနီၤလၢပှၤမၢလီၤဝဲသ့ၣ်က့ၤန့ၣ်ဧါ, ပၣ်ဃုာ်ဝဲဒၣ်စ့ၢ်ကီးဘၣ်နီၤ အကဘီယူၤမ့ၢ် ကါထဲးမ့ၢ် ကါထဲးန့ၣ် အခိၣ်သၢကယၤ, ဘီဒုဒီး ခရံာ်ဘံရိး ဒ်သိးလၢကဘီယူၤခးတၢ် ကဘီယူၤတၢၤလီၤမ့ၢ်ပှၢ်န့ၣ်နီၤ အဘ့ၣ်ဃုကယၤ, နကွၢ်လၢဒူၣ်တၢ်အိၣ်နီတမံၤ, Hamas ဒီးအိၣ်ဝဲဒၣ်အသုးခဲခဲလၢ active န့ၣ် အိၣ်ဝဲဒၣ်တကလးဒီးယဲၢ်ကထိ, ဒီးခီဖျိသးလၢတၢ်ဒုးကဲထီၣ်ယဲဒီးအသုးလၢအဝဲဒၣ်အိၣ်ပာ်တရၢန့ၣ် ဟဲဆှၢအါထီၣ်ဝဲဒၣ်အဂၤယဲၢ်ကလး, အန့ၣ်လၢ Hamas တဒူၣ်နီၤ, လၢခီဒုနကွၢ်မ့ၢ် အဝဲအံၤန့ၣ် jihad ဒ်သိးတဲမ့ၢ်ကအိၣ်ဝဲဒၣ်လၢ Egypt ကီၢ်ဘၣ်န့ၣ် ပှၤတဖုန့ၣ်န့ၣ် အသုးအိၣ်ဝဲဒၣ်လၢခဲကဲလၢ ကတီၤသးလၢဒုးတၢ်ဒီးအိၣ်ဝဲဒၣ် အဝဲဃိးကထိဒီးခွံကထိ တၢ်တအိၣ်နီတမံၤ, နာ်က့န့ၣ်နီၤ အဝဲသ့ၣ်န့ၣ် အိၣ်စ့ၢ်ကီးဒီးစုကဝဲၤစဲးမ့ၢ်စဲးပြဲးဒ်သိးပတဲန့ၣ် အဝဲသ့ၣ်န့ၣ်အိၣ်ဝဲဒၣ်ဒီး drone ဖိကဲ လၢ attack တၢ်လၢတၢ်ပူၤဧါ လၢမနုၤမတၤဒံးဒါမ့ၢ်နီၤ, ပှၤတရၢအံၤအကါထဲးတအိၣ် အကဘီယူၤတအိၣ် မၤဒ်လဲၣ် Gaza တဘ့ၣ်န့ၣ်ပူၤန့ၣ် အဝဲဒၣ်ကဘီယူၤလၢအံၣ်စရ့လးလၢခးလီၤတၢ်လၢတၢၤလီၤ ကျိဖးဒိၣ်တၢၤလီၤမ့ၣ်ပိၢ် တၢၤမၤတၢၤနီၤ အဝဲခဲကဲမးအံၣ်စရ့လးကဘီယူၤမးတလၢာ်နီတဘ့ၣ်ဒံးဒီးနီၤ ဘ့ၣ်ဃုကယၤဒၣ်န့ၣ် ပှၤဒိၣ် တလိၣ်တဲလၢအဂ့ၢ်လၢၤဘၣ်နီၤ အဃိန့ၣ် တမ့ၢ်လၢဆိကမိၣ်ဆံးဘၣ်မ့ၢ် အဝဲဒၣ်န့ၣ်ကွၢ်ဖျါကြၢးလီၤဒီး သုးအကံၢ်အစီနာ်က့န့ၣ် တဘၣ်ဃးဘၣ်နီၤ ဘၣ်ဆၣ်သနာ်က့န့ၣ် တဲဝဲဒၣ်ကဲအံၤနီၤ အဝဲဒၣ် Hamas န့ၣ် အိၣ်ဝဲဒၣ်ဒီး အသုးလီၤဆီတဖု အသုးလီၤဆီတဖုန့ၣ်န့ၣ် အကိးဒီးဝဲအမံၤအမံၤတၢ်ဒုး Bora လၢတအိၣ်နီတဘၣ်လၢၤဘၣ် အဝဲသုးတဖုန့ၣ် ဘၣ်တၢ် train အီၤကနးလီၤ ဘၣ်တၢ် train အီၤလၢအဝဲသ့ၣ်န့ၣ် ဘၣ်မနုၤဃိလဲၣ် အဝဲသ့ၣ်န့ၣ် အဒုၣ်အဒါလၢအံၣ်စရ့လး အဃိသတးနီၤ အကဘၣ်နုာ်လီၤ attack ဝဲဒၣ်အံၣ်စရ့လးန့ၣ် ဘၣ်မနုၤဃိလဲၣ် အံၣ်စရ့လးကီၢ်တမ့ၢ်အဒိၣ်ဘၣ်န့ၣ်အဆံးလီၤ အဃိန့ၣ် နတလိၣ်ဝဲဒၣ်ကျိဖးဒိၣ် နတလိၣ်ဝဲဒၣ်တၢ်စုကဝဲၤဒိၣ်ဒိၣ်မုၢ်မုၢ်ဘၣ် နဘၣ်လဲၤလၢဟီၣ်ခိၣ်မဲာ်ဖံးခိၣ် နဘၣ်လဲၤဝဲနုာ်အကွဲးသ့ၣ်မနုၤသ့ၣ်လၢတၢ်ပူၤနုာ်မတၤကျါန့ၣ်မ့ၢ်နီၤ အဝဲသ့ၣ်န့ၣ်ဖျဲးဝဲဒၣ်လၢဘၣ်ဃးလၢတၢ်ပူၤတၢ်တ့လၢဟီၣ်ခိၣ်လၢ်မတၤန့ၣ် အတၢ်ကနးမ့ၢ်နီၤ တဲဝဲဒၣ်အဃိန့ၣ် ပှၤတဖုန့ၣ်န့ၣ် ယတဲဝဲဒၣ် Hamas အသုးလီၤဆီတဖုန့ၣ် တဖုဃီဖဲ တနံၤဃီဖဲအဝဲသ့ၣ်ဝဲနုာ်လီၤဝဲဒၣ်ဆူ October 7 သီလၢဝဲနုာ်လီၤခးဝဲဒၣ်အံၣ်စရ့လး လၢဟီၣ်ခိၣ်မဲာ်ဖံးခိၣ်တဖုန့ၣ် တနီၤနီၤလီၤဝဲဒၣ်လၢလံာ်ထံ တၢ်ကျါန့ၣ်မ့ၢ်နီၤ ဘၣ်တၢ် train အီၤမူးမူးနီၢ်နီၢ် အိၣ်ဝဲဒၣ်န့ၣ်လီၤ အတၢ်ဂ့ၢ်ဂီၢ်ဖဲန့ၣ်တခါတဲဝဲဒၣ် ဒီးမ့မ့ၢ်လၢ Hamas န့ၣ် အဝဲဒၣ်အကျိဖးဒိၣ်န့ၣ် အိၣ်ပာ်ဝဲဒၣ် missile နီၤ တကလီၢ် တကလီၢ်ဒီးခးဝဲခဲကဲလီၤ မ့ၢ်အတၢ်လီၤစှၤလံ အသ့ၣ်ညါဘၣ်နာ်က့ Iran တကဆှၢအါထီၣ်န့ၣ်အသိးနီၤ အကျိဖးဒိၣ်န့ၣ် အိၣ်ဝဲဒၣ်အဖျၢၣ်တကလီၢ် ဒီးစုကဝဲၤလၢအဂၤနီၤ ဒ်သိးပတဲန့ၣ် သုးအီၤဒုဒီး ကဆှၢ အတၢ်အၢဝဲဒၣ်လီၢ်ခံန့ၣ် ယဲၢ်ကလး မ့ၢ်လၢအဂုၤအဂၤဒီးတအိၣ်လၢၤဘၣ် ဒီး drone သ့ၣ်မတၤသ့ၣ်တအိၣ်မး ဒ်သိးပတဲနီၤ အကါထဲးတအိၣ်ဘၣ် အိၣ်လၢကါ pick up ဖိ လၢထီထီၣ်ဝဲဒၣ်ဒီးကျိလၢအလိၤကျါန့ၣ်လီၤ အသုးကါအိၣ်နီတမံၤဘၣ် ကဲန့ၣ်မ့ၢ်နီၤ ဒီးကဘီယူၤတအိၣ်စ့ၢ်ဘၣ်အဃိန့ၣ် ပတတဲလၢအဂ့ၢ်လၢၤဘၣ် ပဒွးဘၣ်လီၤနီၤ အဝဲန့ၣ်တၢ်ဂံၢ်တၢ်ဘါ အဃိန့ၣ်နီၤ ခဲကဲန့ၣ် ဒ်သိးအမဲရကၤတဲဝဲ တလိၣ်လၢကဘၣ်မၤစၢၤဘၣ်မ့ၢ်နီၤ ထဲအံၣ်စရ့လးန့ၣ် ဒုးဝဲမးတဘျဲဘၣ် ပခံဖုန့ၣ် တၢ်မၤလၢ လၢ third party မ့ၢ်ဟူးထီၣ်ဒုး အဝဲဒၣ်န့ၣ်ဒုး အမဲရကၤန့ၣ် ဘၣ်ဖုးလီၤ အဲကလံးန့ၣ် ဘၣ်ဖုးလီၤလီၤ အဃိန့ၣ် တဂၤဂၤလၢအိၣ်လၢ standby အိၣ်ဘၣ်လၢ ready လီၤနီၤ အဃိန့ၣ်ဒီး ပကွၢ်ဝဲဒၣ်တၢ်ဂီၤဘ့ၣ်ဒ်ဆိကမိၣ်သးလၢပတယာ်ကဘၣ်လီၤနီၤ ပတဲဘၣ်လိာ်သးတကဲးတမှဲး အဃိန့ၣ်ဒီး က့ၤလၢ next ပျးန့ၢ်လိာ်သးတၢ်ဂီၤ ဟီၣ်ခိၣ်ဂီၤတဘ့ၣ်ဒီး တၢ်အံၤဘၣ်ချံးဝ့ၢ်ချံးဝီၤဘၣ်လဲၤလၢအံၤလၢန့ၣ် နီၢ်ယံၤနီၤ မံခံတဂ့ၤ တနီၤနီၤဒ်ဖးဖီမုၢ်လံတၢ်လီၢ်တနီၤ ကဲလဲၣ်ကဲလဲၣ်ဒီး ယက့ၤနဲၣ်လီၤသးဟီၣ်ခိၣ်ဂီၤသီတဘ့ၣ်ဒီး အဝဲအံၤနီၤ တမူသကိး အဝဲ အံၣ်စရ့လးကီၢ်အိၣ်ဝဲဒၣ်လၢဟီၣ်ခိၣ်အခၢၣ်သးဒီးတၢ်ဒုးန့ၣ် ခဲခဲန့ၣ် အဝဲမၤသးန့ၣ်နီၤ ဒီပုၢ်ဝဲၢ် မ့ၢ်ကွၢ်လၢဟီၣ်ခိၣ်ဂီၤဝဲန့ၣ် အဝဲအံၤန့ၣ် အံၣ်စရ့လးနီၤ Ukraine အိၣ်ဖးယံၤ အိၣ်ယံၤဘၣ်အိၣ်ဖဲလီၤအံၤ Ukraine Russia ဒုးလိာ်သးတၢ်လီၢ်တပၢ်အံၤ အဝဲပီၣ်လဲၣ်သူ ဖဲန့ၣ် အဝဲဒၣ်အံၣ်စရ့လးအိၣ်ဖဲနီၤအံၤ အဝဲအံၣ်စရ့လးအိၣ်ဖဲဖဲအံၤ အဝဲပီၣ်လဲၣ် Mediterranean Sea ဒီးအမဲရကၤဆှၢလီၤဝဲဒၣ်ကဘီထံအသုးအမနုၤအမတၤ ဒီးအစိကမီၤကျါဒီး ဟဲလီၤဝဲဒၣ်ဖဲ အယဲၢ်ပီၣ်လဲၣ် Mediterranean Sea ဖဲတၢ်တတီၤအံၤမ့ၢ်နီၤ. အဃိန့ၣ် တၢ်တတီၤအံၤန့ၣ် အဝဲန့ၣ်တဘူးဝဲဒၣ်ဒီး Black Sea ဘၣ်. Black Sea အိၣ်ဖဲပီၣ်လဲၣ်သူ, ပီၣ်လဲၣ်သူအိၣ်ဖဲအံၤလၢ ဖဲအံၤန့ၣ် ပီၣ်လဲၣ်သူဒီး တၢ်တခွ့ၣ်တခီန့ၣ် တၢ်ဒုးအိၣ်ကဲဝဲ တၢ်ဒုးခံတၢ်ဒုးအံၤ တမ့ၢ်တၢ်ဒုးဖိကဲ တၢ်ဒုးဖိသၣ်နီတဒုးဘၣ်နီၤ, တၢ်ဒုးသးပှၢ်ခံဒုးလၢာ်လီၤ. ဒီးအဝဲ ဘၣ်မနုၤအဃိလဲၣ်, ခဲကဲန့ၣ် Black Sea အိၣ်ဝဲဒၣ်ဖဲအံၤ, တၢ်ဒုးအိၣ်ဖဲတတီၤ ဖဲတတီၤနီၤ, တၢ်ဒုးခါအံၤ တၢ်ဒုးသးပှၢ်လဲၤလီၤဝဲ ပီၣ်လဲၣ် Mediterranean Sea ဖဲမဟါကအု အဃိန့ၣ် ယဆိကမိၣ်သး ယနဲၣ်ပၠးတၢ်ဂီၤဖဲဒွးဘၣ်လံနီၤ, အဝဲတယံာ်ပသ့ဘၣ် အဝဲတၢ်ဒုးဖဲ Ukraine Russia အိၣ်ဖဲအံၤ, ဒီးပီၣ်လဲၣ်သူတပၢ်အံၤ အဝဲ Turkey န့ၣ် အိၣ်ဝဲဒၣ်ဖဲအံၤ, အဝဲန့ၣ် Lebanon အိၣ်ဖဲအံၤ, အံၣ်စရ့လးအိၣ်ဖဲအံၤနီၤ, အဝဲတၢ်ဒုးမၤသးဖဲတပၢ်ဒီးခံပၢ်န့ၣ် အိၣ်ဝဲဒၣ် ဘူးလိာ်သးလီၤနီၤ. နမ့ၢ်က့ၤကွၢ်လၢဟီၣ်ခိၣ်ဂီၤတဘ့ၣ်ပူၤ သမူသကိး သုကွၢ်ဝဲဟီၣ်ခိၣ်ဂီၤန့ၣ်, ဟီၣ်ခိၣ်တဖျၢၣ်အံၤန့ၣ် အိၣ်န့ၣ်န့ၣ်လီၤနီၤ, အဝဲကတၢၢ်ဖဲလီၤ, အလဲၤလၢအဂုၤအဂၤသ့လၢၤဘၣ်, မုၢ်ထီၣ်မုၢ်နုာ်ကလံၤစိးကလံၤထံး အဃိန့ၣ် တၢ်ဒုးန့ၣ်မၤဝဲဒၣ်အသးဖဲအံၤ, တၢ်တခိၣ်အံၤနီၤ တတီၤဖဲတၢ်ခၢၣ်သးပဲအံၤလီၤ. ပကက့ၤကဒါက့ၤလၢ အဝဲ တၢ်ဂီၤမူဘျီဒီး ပကတဲလိာ်သး တၢ်ဘၣ်ထွဲဘၣ်ဃးဒီး ယနဲၣ်ပၠးဝဲဒၣ်ဟီၣ်ခိၣ်ဂီၤတဘ့ၣ်န့ၣ်, ဘၣ်ဃးဒ်လဲၣ်န့ၣ် ဖဲမဟါကအုအဝဲဒၣ် ယတဲန့ၣ်နီၤ သမူသကိးသ့ၣ်အဝဲ Putin လဲၤလီၤအိၣ်ဖှိၣ်ဝဲဒၣ်လၢ လီၤအိၣ်ဖှိၣ်ဝဲဒၣ်လၢ ပၣ်ကံၣ်လၢအဝဲဒၣ်တရူးကီၢ် လဲၤထံၣ်လိာ်သးဒီး Xi Jinping တဲသကိးဘၣ်ဃး တမ့ၢ်တၢ်ဒုးတၢ်ယၤဘၣ် အဝဲသ့ၣ်တလဲၤအိၣ်ဖှိၣ်တၢ်ဒုးတၢ်ယၤအဂ့ၢ်ကျိၤဘၣ် လဲၤအိၣ်ဖှိၣ်တဲဘၣ်ဃးလၢအဝဲသ့ၣ် ဒုးအိၣ်ထီၣ်တၢ်ကရၢကရိန့ၣ်ဖုအါမးနီၤ အဝဲဘၣ်ဃးလၢမုၢ်ကျိၤဝဲၤကွာ် စံးဘှါယ့ကမၤကဲလဲၣ် ဂ့ၤထီၣ်ကဲလဲၣ် တဲတဲတဲဝံၤလီၤတၢ်အိၣ်ဖှိၣ်ပူၤန့ၣ် အဝဲသ့ၣ်တတဲတၢ်ဒုးတၢ်ယၤအဂ့ၢ်ဘၣ် ဘၣ်ဆၣ်သနာ်က့န့ၣ် Putin န့ၣ် အဝဲဟးထီၣ်ဝဲဒၣ်လၢ အဝဲတၢ်အိၣ်ဖှိၣ်အခါဝံၤလီၤန့ၣ် အဝဲဒိး interview အသးလၢတၢ်ကစီၣ်တဘျီဃီန့ၣ် အဝဲတဲလီၤဝဲဒၣ်ဒီးဟ့ၣ်လီၤဝဲဒၣ်တၢ်ကလုၢ်တဘျီဃီလၢ မၢဝဲဒၣ်ပှၤဆှၢဃီၤဝဲဒၣ် ကဘီယူၤ အဝဲအကဘီယူၤ ပကိးဝဲဒၣ်လၢ MiG-31 မ့ၢ်နီၤ MiG-31MiG-31 န့ၣ် သုဘၣ်သးထံၣ်အဂီၤ ကနဲၣ်ပၠးသုနီၤ မၤသးကဲ အဝဲန့ၣ်န့ၣ် ကဘီယူၤလၢပတဲတ့ၢ်မးလၢ the last model in လၢအဝဲဒၣ်လၢ Russia လီၤမ့ၢ်နီၤ ကဘီယူၤခါအံၤနီၤ သုကွၢ်ဝဲအံၤ MiG-31 MiG-31 နီၤ ဒီးတဲဝဲဒၣ်ကဘီယူၤတခါအံၤန့ၣ်နီၤ အဝဲဒၣ် Putin မၢဝဲဒၣ်ပှၤလဲၤဆှၢလီၤတဘျီဃီလၢပီၣ်လဲၣ်သူန့ၣ်လီၤ. ဘၣ်မနုၤဃိဘၣ်လဲၤဆှၢလီၤလၢပီၣ်လဲၣ်သူလီၤ တၢ်ဒုးမၤသးလၢပီၣ်လဲၣ် လၢအဝဲဒၣ်အံၣ်စရ့လးဒီးမ့ၢ်ယါ ဘၣ်မနုၤဃိလဲၣ် ဒ်သိးမ့ၢ်ကနဲၣ်ပၠးဝဲဒၣ်ဟီၣ်ခိၣ်ဂီၤန့ၣ် သုမ့ၢ်က့ၤသ့ၣ်နီၣ်ထီၣ်က့ၤနီၤ ခီဖျိသးလၢအဝဲဒၣ် အမဲရကၤဆှၢလီၤဝဲဒၣ်အကဘီ aircraft carrier တခါန့ၣ် လဲၤသုးဘူးလိာ်သးလၢပီၣ်လဲၣ် Mediterranean Sea န့ၣ် အဝဲန့ၣ်တယံၤဝဲဒၣ်ဒီးပီၣ်လဲၣ်သူဘၣ် ဒီးမ့ၢ်ဝဲဒၣ်တၢ်တခါလၢအဝဲလဲၤပၠးထီၣ်အမဲာ်ပၠးထီၣ်အနါအဃိန့ၣ် Russia နာ်က့ ဘူးဒိၣ်မးတသါအဃိန့ၣ်နီၤ သးအိၣ်ဃိဒိ အိၣ်ဃိဒိတသ့ဘၣ်နီၤ ကဘၣ်ပၠးလီၤစ့ၢ်ကီးအကွဲးန့ၣ်လီၤ. အဃိန့ၣ်နီၤ အဝဲလဲၤဆှၢလီၤဝဲဒၣ်အကဘီယူၤဟးယူၤဝံၤ လဲၤအိၣ်ခိးပာ်ဒၣ်ဝဲဒၣ်ဖဲပီၣ်လဲၣ်သူန့ၣ် MiG ကဘီယူၤ MiG-31 တခါအံၤမ့ၢ်နီၤ ဒီးတမ့ၢ်ထဲလဲၤထဲကဘီယူၤယိဘၣ် သုကွၢ်လၢအလိၤန့ၣ် အတီဝဲဒၣ်ဒီးကျိဖးဒိၣ် နကွၢ်အချံန့ၣ် ဆံးဆံးဖိလီၤ နာ်က့အကိးဝဲဒၣ်လၢ missile ဘၣ်မနုၤဃိလဲၣ် အကဲအသဟီၣ်ဆူၣ်မးမ့ၢ်နီၤ အကိးဝဲဒၣ်လၢ missile Kinzhal နီၤ တၢ်လၢ missile Kinzhal န့ၣ် ယတဲစ့ၢ်ကီးဝဲဒၣ်အဂ့ၢ်လၢအပူၤကွံာ် တၢ်နုၤဃိတခါ ယတဲစ့ၢ်ကီးဝဲဒၣ်လၢအပူၤကွံာ်တဘျုးဘျီလံ အဝဲဒၣ် လၢ Putin အဂီၢ်န့ၣ် အဝဲမ့ၢ်ဝဲဒၣ် missile ကျိဖးဒိၣ်လၢအအၢကတၢၢ်တခါ ဒီးကျိဖးဒိၣ်ကတၢၢ်ခးလၢကဘီယူၤခါအံၤအလိၤမ့ၢ်နီၤ အအၢကတၢၢ်တခါဒီး လဲၤဒၣ်ဝဲဒၣ်အကံလိတကထိ kilometer ဒီးတဲဝဲဒၣ် မတဂၤမးဖီၣ်တန့ၢ်ဘၣ် radar ဖီၣ်တန့ၢ် မတဂၤမးခးပိၢ်ဖးတချုးဘၣ် မတဂၤမးခးလီၤတဲာ်န့ၢ်ဘၣ် အတဲတဲဝဲကဲန့ၣ်မ့ၢ်နီၤ အကစၢ်တဲဝဲကဲန့ၣ် ယဲယတသ့ၣ်ညါဘၣ် Putin ကစၢ်တဲဝဲဒၣ်ကဲန့ၣ်မ့ၢ်နီၤ အဃိသတးန့ၣ်ဒီး တဲဝဲဒၣ်ခဲကဲန့ၣ် ဆှၢလီၤလံလၢပီၣ်လဲၣ်သူန့ၣ် ဘၣ်မနုၤဃိလၢဘၣ်ဆှၢလီၤဒ်သိးန့ၣ် တၢ်မ့ၢ်တၢ်ဘၣ်ဃူဘၣ်ဃးအီၤ အဃိန့ၣ်ဒီး အမဲရကၤဒီးပှၤဖးဒိၣ်မ့ၢ်ယါ လဲၤလီၤပၠးလီၤအမဲာ်သၣ်နါသၣ်ပျီပျီရှဲရှဲလၢ အဝဲဒၣ်ပီၣ်လဲၣ် Mediterranean Sea လၢန့ၣ် နာ်က့သးဝဲန့ၣ် ပှၤတဂၤယဲဒီးမ့ၢ်ယါ သးအိၣ်ဃိဒိသးကွၢ်ဒီးသ့ဝဲလဲၣ် ဘၣ်မနုၤဃိလဲၣ် တၢ်အပှၤလၢ Middle East အပျဲၢ်အိၣ်ဝဲဒၣ်ဒီဒူၣ်နီၤ အပှၤမၤသကိးတၢ် မ့ၢ်လၢအပျဲၢ်ဘၣ် အကဲအ partner သ့ၣ် အဝဲအသိၣ်မှံၤသ့ၣ်အိၣ်ဒီဒူၣ်မ့ၢ်နီၤ အဃိန့ၣ် နမ့ၢ်တမၤတၢ်နီတမံၤ နမ့ၢ်တဟူးထီၣ်န့ၣ် ဒ်သိးလၢ အဝဲဒၣ် အကဲနၢ်သ့လီၤမ့ၢ်နီၤ အကံၢ်အစီတအိၣ်ဘၣ် အပျံၤတၢ်ဟီ အမနုၤမတၤမ့ၢ်နီၤ အဃိန့ၣ် ပျးလီၤဝဲဒၣ်ကွဲးဒီးဆှၢလီၤဝဲဒၣ်အကဘီယူၤတခါအံၤ ဒီးတီဝဲဒၣ်ဒီးကျိဖးဒိၣ် Kinzhal န့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢ Kinzhal တခါအံၤန့ၣ် မ့ၢ်ဝဲဒၣ်ကျိဖးဒိၣ်လၢအအၢကတၢၢ်လီၤ. ဒီး တဘျီလၢ်လၢ်ဝဲမ့ၢ် တဲပျံၤတဲဖုးဝဲဒၣ်ပှၤကီၤလၤဝါသ့ၣ် ပှၤကီၢ်မုၢ်နုာ်သ့ၣ် အမဲရကၤသ့ၣ်မနုၤသ့ၣ် အဝဲမၤဒၣ် Kinzhal တခါအံၤန့ၣ် အၢထဲလဲၣ်ထဲလဲၣ် တဲဝဲဒၣ်မ့ၢ်နီၤ ခးကံလိတကထိ ကံလိတကထိဒီးနခးတုၤဝဲယါအမဲရကၤနီၤ အဝဲလဲၤတုၤတၢ်ဟီဒီးတဲဝဲဒၣ်ပှၤဖီၣ်တန့ၢ် ပှၤခးတန့ၢ် နီတမံၤဘၣ်န့ၣ်လီၤ. အဝဲန့ၣ်တခါနီၤ ဘျီဒ်န့ၣ် အဝဲ ခီဖျိသးလၢ တဂၤဂၤပျးလီၤကွဲး တဂၤလၢပျးလီၤကွဲးနီၤ တၢ်အိၣ်သးဟီဒုဒီးတကိညၢ်ထီၣ်ဘၣ် ဒီးဒ်သိးပတဲန့ၣ် တရူးအီၤဒီးဃ့ဝဲဒၣ်လၢ two state solution ပတုာ်တၢ်ဒုးတၢ်ယၤ ပတုာ်ဝံၤတၢ်ခး မ့ၢ်ကပတုာ်အပတုာ်အါဒ်န့ၣ် တညီဒိၣ်ဒိၣ်ဘၣ်နီၤ ဒီးလၢတၢ်ဒ်အံၤအဖီခိၣ်န့ၣ် ပကက့ၤကဒါဝဲဒၣ်လၢပှၤထံဖိကီၢ်ဖိလၢအတၢ်ဘၣ်ကွၢ်ဆၢၣ်မဲာ်ခဲခဲအံၤန့ၣ်နီၤ ပှၤမၤစၢၤဒီဒူၣ် ပှၤဆှၢလီၤဝဲဒၣ်တၢ်မၤစၢၤသ့ၣ်တဖၣ်ဒီဒူၣ်ကျဲတဟိဘၣ် ဒီးဒ်သိးယတဲန့ၣ် အဝဲဒၣ်အမဲရကၤနီၤ အမဲရကၤန့ၣ် အဝဲထံရူၢ်ကီၢ်ခဲခဲန့ၣ် အဝဲထံရူၢ်ကီၢ်သဲးတကပၤန့ၣ် အပြဿနာအိၣ်စ့ၢ်ကီးဒီး နာ်က့န့ၣ်နီၤ Biden န့ၣ် အဝဲမၤကဒီးလံနီၤ စ့ဖးအိၣ်ညါအမဲရကၤဖဲန့ၣ် အဝဲဃ့တီၣ်ထီၣ်ကဒီးဝဲဒၣ်စ့အကကွဲၢ်တကလီၢ်မ့ၢ်နီၤ အမဲရကၤ dollar အကကွဲၢ်တကလီၢ် လၢအဝဲဒၣ် Congress မ့ၢ်နီၤ ဒ်သိးလၢပှၤက တၢ်ဒ်န့ၣ်ကိးဖိလံၤလူၤတဲတၢ်ကစီၣ်ဒီး လၢပှၤက prove ဝဲဒၣ်အီၤတဘျီဃီ ဘၣ်မနုၤဃိအဘၣ်တီၣ်ထီၣ်ဝဲဒၣ်စ့ ထဲန့ၣ်ညါလဲၣ် အကကွဲၢ် dollar အကကွဲၢ်တကလီၢ်ညါလီၤ. ဒီးစ့အကကွဲၢ်တကလီၢ်န့ၣ် အဝဲတအဲၣ်ဒိးတီၣ်ဖးဝဲဒၣ်ဘၣ်. အမ့ၢ်တီၣ်ဖးဝဲဒၣ်ဒ်သိးလၢ ယမ့ၢ်တီၣ်ထီၣ်ဝဲဒၣ်အဒိ တနီၤလၢ Ukraine အဂီၢ် တနီၤလၢအဝဲဒၣ်အံၣ်စရ့လးအဂီၢ်န့ၣ် ပှၤက prove ဒၣ်အံၣ်စရ့လးလီၤ. အဝဲဒၣ် Ukraine ခါန့ၣ်ဒီး ပှၤတ prove န့ၢ်အီၤဘၣ်ဒီး အဝဲတန့ၢ်ဘၣ်ဝဲဘၣ်ဒီး တမၤစၢၤဝဲဒၣ် Ukraine ဘၣ်. ဒီးဘၣ်မနုၤဃိလဲၣ် ခဲခဲန့ၣ် Ukraine န့ၣ် အတူၢ်ဘၣ်ဝဲဒၣ်လၢ အဝဲဒၣ်ဘၣ်တၢ်ပာ်တ့ၢ်အီၤ ဘၣ်တၢ်သယုၢ်သညီပှၤတ concentrate လၢအီၤအါအါလၢပှၤသးတဆၢဆၢလၢအီၤအါလၢၤဘၣ်မ့ၢ်နီၤ. နာ်က့န့ၣ် အမဲရကၤတဲဝဲဒၣ်လၢတ leave ဝဲဒၣ်အီၤဘၣ်နီၤ အဝဲကမၤစၢၤဝဲဒၣ် Ukraine လီၤ. အဃိန့ၣ် Biden န့ၣ် လၢအကျိၤအကျဲန့ၣ် အမၤဝဲဒၣ်အဂ့ၤကတၢၢ်လၢ ကစဲးမၤစၢၤဝဲဒၣ် Ukraine အဂီၢ်န့ၣ် အဝဲ တွဲဝဲဒၣ်စ့တခါန့ၣ် တၢ်မ့ၢ်ဖျိးအီၤဒီး အကကွဲၢ်တကလီၢ်န့ၣ် ကနီၤဝဲဒၣ်အဒိ ပှဲၤမျးကယၤ ပှဲၤမျးယၤသ့ၣ်ညါဘၣ် ကနီၤဝဲဒၣ် တဝးအအံၤတခါန့ၣ်လၢအံၣ်စရ့လးအဂီၢ် အအံၤတခါန့ၣ်လၢ Ukraine အဂီၢ် မ့ၢ်ဧါ. ဒီးစ့တရၢန့ၣ်ဟီန့ၣ် မ့ၢ်တဘၣ်ဃးဝဲဒၣ်ဒီးပှၤဘၣ်ကွၢ်ဆၢၣ်မဲာ်ဘၣ်စံးဘၣ်ဃ့ၢ် လၢထံဖိကီၢ်ဖိလၢ Gaza ကက့ၤအဂီၢ်တပၣ်ဒံးဘၣ်နီၤ. စ့တခါန့ၣ် တဲဝဲဒၣ်က့န့ၣ် အဃိန့ၣ် လ့တလိၣ်အီၤဒီးဟ့ၣ်လီၤအံၣ်စရ့လး လ့တလိၣ်အီၤဒီးဟ့ၣ်လီၤ Ukraine အကန့ၣ်မ့ၢ်နီၤ. အဝဲဘၣ်မနုၤဃိလဲၣ် အဘၣ်တီၣ်တွဲဝဲဒၣ် အမ့ၢ်တတီၣ်တွဲဘၣ်ဒီး တဲခံသဲမ့ၢ်တီၣ်အံၤခါန့ၣ် အံၣ်စရ့လးအဂီၢ်ဒီး ပကဖျိလၢအံၣ်စရ့လးလီၤ အံၤခါန့ၣ် အဝဲတီၣ်ဘျီဃီန့ၣ်လၢအဝဲဒၣ်အကွဲၢ်တကလီၢ်ဖဲန့ၣ်ဝံၤလီၤ. ဝံၤမးန့ၣ် အဝဲကက့ၤခွဲးဟ့ၣ်လီၤက့ၤဝဲဒၣ်ကန့ၣ်န့ၣ် မ့ၢ်အတၢ်ဖျိဖျိအသ့ၣ်ညါဘၣ်နီၤ. အဝဲန့ၣ်ခါန့ၣ်န့ၣ်ဒီး ပကကွၢ်စၢ်ဝဲနီၤ အဝဲဒၣ်ဃ့တီၣ်ထီၣ်ဝဲဒၣ်ကန့ၣ်လံနီၤ ဟူးဂဲၤဝဲဒၣ်အဂ့ၤကတၢၢ်လၢအကျိၤအကျဲဒၣ်ဝဲ Biden န့ၣ်နီၤ အဝဲတပာ်တ့ၢ်ဝဲဒၣ်အသိၣ်အမှံၤဘၣ်န့ၣ်လီၤ. ယဆိကမိၣ်သးလၢ ယတဲတၢ်ကစီၣ်တခါအံၤန့ၣ် တဟါညါအံၤဒုး ဘၣ်ဃးဒီး two state solution လၢအံၣ်စရ့လးတဘ့ၣ်န့ၣ် အဝဲကမၤသးကန့ၣ်နီၤ ပတဲဘၣ်န့ၣ်လီၤသး ဒီးဒ်န့ၣ် အိၣ်လီၤတဲာ်မံၤမံၤဒီး ယဆိကမိၣ်သးလၢတအိၣ်လၢၤဘၣ်နီၤ ဘၣ်ဒီးလၢတၢ်ဂ့ၢ်တၢ်ပိာ်ထွဲတခီပၤလၢ Ukraine Russia တစဲးဖိနီၤ မဟါကအုဒ်သိးယတဲန့ၣ်မ့ၢ်နီၤ Ukraine န့ၢ်ဘၣ်ဝဲဒၣ်ကျိဖးဒိၣ်တခါန့ၣ် လၢအကိးဝဲဒၣ်မတၤဒ်သိးလဲၣ် ATACMS ခါန့ၣ်မ့ၢ်နီၤ အဝဲဒၣ်ခးဟးဂီၤဝဲဒၣ် Ukraine, sorry, Russia အတၢ်လီၢ်ဒီး helicopter ဃုဘ့ၣ် ဘျီတဂီၤညါအံၤန့ၣ် အဝဲ လၢခံတသီမ့ၢ်နီၤ လၢခံတသီန့ၣ် အဝဲဒၣ် Russia ခးတပျုာ်လီၤကဒီးဝဲဒၣ် Ukraine အဝ့ၢ်ခိၣ်န့ၣ် တၢ်ဟးဂီၤအဂီၤသဝီသ့ၣ်တဖၣ် ထံဖိကီၢ်ဖိဟးဂီၤဒီးဖဲန့ၣ် ဘၣ်ယၤသံတဘျုးဂၤညါနီၤ အဝဲတဂၤန့ၣ် အဖိမါသံကၠီအိၣ်တ့ၢ်က့ၤတဂၤလီၤ အဝဲဒၣ် ခီဖျိသးလၢအဝဲ Russia သးပှၢ်တၢ်မ့ၢ်နီၤ က့ၤခးတပျုာ်ဝဲဒၣ်လၢ Kyiv ကဒီး အဝဲန့ၣ် တၢ်က့ၤခးသးလၢ Kyiv န့ၣ် အိၣ်ထီၣ်ကဒီးဝဲ Kyiv န့ၣ် အကဲဒၣ် Ukraine ဝ့ၢ်ခိၣ်မ့ၢ်နီၤ အဝဲန့ၣ်က့ၤအိၣ်ထီၣ်ကဒီးဝဲဒၣ်ဒီး Putin တဲဝဲဒ်လဲၣ် Putin တဲဝဲဒၣ် အမဲရကၤကဆှၢဃီၤဒၣ်ဝဲဒၣ်အကျိဖးခးတၢ်ယံၤ ကံလိပှဲၤဆံပှဲၤကယၤနာ်က့န့ၣ် တဆီတလဲဝဲဒၣ် တၢ်မၤအသးတၢ်ဒုးပျီလၢ ယကလဲၤ enter ယကလဲၤမၤဝဲဒၣ်တၢ်ဒုးလၢ Ukraine ဒီးယကဟံးဝဲဒၣ်ဟီၣ်ခိၣ်ကပံာ်သ့ၣ်န့ၣ်ဘၣ်နီၤ တဲဝဲဒၣ်ကဲကဲန့ၣ် အဃိန့ၣ်ဒီးဖျါသးကဲကဲန့ၣ်နီၤ အဝဲ ဒီးနကွၢ်ဃဲးဃဲးလီၤနီၤ အဝဲလီၤဂာ်ဘၣ်ယၤ ပှဲၤသီလံလီၤနီၤ ပှဲၤလါလံလီၤ အဝဲ တၢ်တခါလီၢ်လီၢ်ဖဲန့ၣ်လီၤနီၤ ဂုၤဒုး လၢန့ၣ်တခီပၤန့ၣ် Ukraine န့ၣ်ဂုၤတပှၢ် ဂုၤထီၣ်တပှၢ်စုကဝဲၤဟဲလီၤန့ၣ် ခးတပှၢ်ယလီၤနာ်က့ဒီး ယကွၢ်ဘၣ်ယၤ အဝဲ သ့ဝဲန့ၣ်မ့ၢ်သဝီ အဝဲဒၣ်တက့တခီဟံၣ်အဖျၢၣ် 20, 30 နမၤယနမၤဘၣ်ဝဲလဲၣ်နီၤ လၢန့ၣ်ပှၤဟံးနဟီၣ်ခိၣ် 20, 150, 120 ညါဒီး နမ့ၢ်ထီၣ်ထံၣ်အီၤနဘၣ်မ့ၢ်နၢ်ဟူဘၣ်ဃီလၢ က့ၤဟံးက့ၤန့ၢ်အ 110 အိၣ်တ့ၢ် 10 နဘၣ်သးဆူၣ်ဒံးနီၤ အတၢ်န့ၣ်အမျးကယၤဟါန့ၣ် မ့ၢ်နဒွးတဘၣ်ဘၣ် နၢ်ဟူဘၣ်လီၤလၢအအ့ကၤအ့ကၤလီၤဘျီဒၣ် အဝဲ ယံာ်ယံာ်လီၤကဲလၢသ့ၣ်ညါလၢၤဘၣ် ဒွးတဘၣ်လၢၤဘၣ်နီၤ အဃိန့ၣ် တၢ်ဒုးလၢနာ်က့န့ၣ် တဝံၤတကဲဘၣ်နီၤ ဆိသးတၢ်ဒုးဟဲဘၣ်နံၣ် 10, 20 ညါဒီး ကမၤဝဲဒ်န့ၣ်လီၤနီၤ ပှၤဆၢတဲာ်နီၣ်တဘၣ်နီတဂၤ ဒီးပှၤမၤစၢၤတၢ်တကျးန့ၣ်ဒုး မၤစၢၤယံာ်ယံာ်ဒုးဖှီၣ်လၢာ် ဘၣ်မနုၤဃိလဲၣ် the more you fight န့ၣ် the more you poor နီၤ နဒ်ဒုးန့ၣ် နဒ်ဖှီၣ်လီၤ နဒ်ဒုးဒ်ဖှီၣ်လီၤ ဒီးအမဲရကၤတဒုးဘၣ်နာ်က့ အမဲရကၤမၤဝဲကဲဒုး ဘုးထီၣ်ထၢၣ်ပူၤဟ့ၣ်လီၤ ဘုးထီၣ်ထၢၣ်ပူၤဟ့ၣ်လီၤဒုး ဒ်လီၤဆီနဒုးတၢ်နကစၢ်နယံာ်နဖှီၣ်တုၤကဲလီၤ အဝဲန့ၣ်တၢ်မၤအသး ဒီး ပကတဲလဲၣ် အမဲရကၤဟီဒီး ခဲခဲပတဲမးလၢကဲစးလဲၣ်မ့ၢ်ဧါ number one top number ခံန့ၣ် အဝဲဒၣ် တရူး number two န့ၣ်တရူး မ့မ့ၢ်လၢ Asia တခီပၤဟီဒီး တရူးဒုးအိၣ်ဝဲလၢ top number one န့ၣ် ဘၣ်ဆၣ်န့ၣ်မ့ၢ်က့ၤကွၢ်လၢ ဟီၣ်ခိၣ်ချၢခဲခဲအီၤဒီး လၢညါဒီးက့ၤဒ်သိးပတဲ number two အီၤန့ၣ် ကဲ Russia, Russia ဒီးလီၤလံ မၤတၢ်ဒုးဂ့ၤအဃိန့ၣ် အဝဲလီၤဖးဒိၣ်လံ ဒီးအိၣ်က့ၤဝဲဒၣ်လၢတရူးန့ၣ်ကဲ number two န့ၣ်လီၤ. အဃိန့ၣ်ဒီး အမဲရကၤနာ်က့န့ၣ် ကဘၣ်မၤဝဲတၢ်ခဲလၢာ်ခဲဆ့လၢအသိၣ်အမှံၤသ့ၣ်တဖၣ်န့ၣ် အဂီၢ်လၢ အခံဆ့ၣ်နီၤသုတဖျၢၣ်န့ၣ် တဖျၢၣ်န့ၣ်သုတလီၤကီလၢ number two တဂ့ၤန့ၣ် မၤဝဲဒၣ် လၢအကျိၤအကျဲန့ၣ်မ့ၢ်နီၤ ပဘၣ်နၢ်ပၢၢ်စၢၤအီၤက့ၤ အါစုအါဘျီန့ၣ် မ့ၢ်ပအုကစွါတၢ်မၤစၢၤသ့ၣ်တဖၣ်လၢတခူၣ်ထီၣ်ဝဲဒၣ်တၢ်ဒုးတၢ်ယၤမၤစၢၤ တၢ်အခံဆ့ၣ်နီၤဖျၢၣ်န့ၣ် သုတစံၣ်လီၤတဂ့ၤန့ၣ် အဝဲဒၣ်သုတလီၤလၢ number two တဂ့ၤန့ၣ် ကဘၣ်မၤဝဲက့ၤမ့ၢ်လၢအကျိၤအကျဲဒၣ်ဝဲအဂ့ၤကတၢၢ်န့ၣ်နီၤ နာ်က့ဒီးဆၢကတီၢ်မ့ၢ်ဘၣ်ဒီးတၢ်ဆီတလဲန့ၣ် ကဟဲသးဒီးတၢ်ကဘၣ်မၤအသးလီၤနီၤ ခဲကအုန့ၣ် rapture ဝံၤလီၢ်ခံန့ၣ် တရူးကပၢတၢ်ဟီၣ်ခိၣ်လီၤ လၢ rapture ဝံၤဘျီဒီး ယတအိၣ်လၢၤက့ၤဘၣ် ယနာ်က့ မ့ၢ်မၤဆိခဲကဲတရူးပၢဟီၣ်ခိၣ် ယမၤပ့ၢ်ဘၣ် ယတဲလိၤလိၤလီၤ ယတူၢ်ပ့ၢ်ဘၣ် တရူးပၢတၢ်ခါ ယအိၣ်လၢဖီလာ်ပ့ၢ်ဘၣ်နီၤ နတၢ်ခွဲးတၢ်ယာ်တအိၣ်နီတစဲးဘၣ် အဝဲန့ၣ် communist မၤပ့ၢ်ဘၣ်နီၤ မ့မ့ၢ်ဆူမဲာ်ညါန့ၣ် ကပၢတၢ်တဘျီတရူးန့ၣ်နီၤ ဒ်သိးပတဲန့ၣ်နီၤ ဒ်သိးလၢတၢ်ကွဲးအသးလၢ အဝဲဒၣ်ကစၢ်ယွၤကလုၢ်ကထါပူၤန့ၣ် rapture ဝံၤန့ၣ် တရူးန့ၣ်ကပၢဝဲဒၣ်ဟီၣ်ခိၣ် တရူးဒီးခဲခဲအလဲၣ်ရၣ်ဒ်သိးယတဲန့ၣ် အဝဲလဲၣ်လီၤ အဝဲတမၤလၢၤက့နီတဘးဘၣ် တၢ်ဒုးတၢ်ယၤအဝဲစူးဃာ်ဝဲနီၤ ကမၤတၢ်မနုၤလဲၣ် ခဲကအုလၢမုၢ်တနံၤန့ၣ် တရူးတမၤတၢ်နီတမံၤဘၣ် တရူးတ invest လီၤအစ့လၢတၢ်ဒုးတၢ်ယၤပူၤနီတဘးဘၣ်န့ၣ် ခဲကအုန့ၣ် တရူးန့ၣ်ကပၢဘၣ်ဟီၣ်ခိၣ် free free လီၤလၢ အတလၢာ်အသုးနီတဂၤဘၣ်, အတလၢာ်အကံနီတဘးဘၣ်, အတလၢာ်ဝဲဒၣ်အသွံၣ်နီတတိၢ်ဘၣ်န့ၣ်လီၤနီၤ. ခဲအံၤဒုးလိာ်သးအ့ၣ်လိာ်သးဒိၣ်န့ၣ် ခဲကနံၣ်န့ၣ် အဝဲမၤဒ်လဲၣ် ကတၢၢ်တၢၢ်န့ၣ် ဖှီၣ်သံယာ်ဂီၤ, နပၢဟီၣ်ခိၣ်သ့လၢၤဘၣ် နဖှီၣ်နယာ်ဂီၤလီၤ နလ့ၣ်န့ၣ်န့ၣ် တရူးန့ၣ် အထၢၣ်ပူၤန့ၣ်ပှဲၤထီၣ်နီၤ. ခဲကအုဒီး လဲၤကွၢ်တၢ်တကိးတရူးမ့ၢ်တရူး control က့ၤသုလီၤဒုးဒီး ဒီးဘၣ်လီၤ အဝဲန့ၣ်မ့ၢ်နီၤ. တဲဒၣ်လဲၤဖးထီကွၢ်ဝဲဒၣ် comment ဆရာမ ကျန်းမာရေး ဂရုစိုက်ပါ ဒီး ယကျန်းမာရေး ကိၣ်ညါထီၣ်ဖးဒိၣ်ညါနီၤ အဝဲဒၣ်ခီဖျိသးလၢယအီဝဲဒၣ်ကသံၣ် ယဆူဝဲဒၣ်ကသံၣ်လၢ doctor ဟ့ၣ်လီၤယၤန့ၣ်နီၤ နာ်က့ ယမ့ၢ်သးပ့ၤနီၣ်သး ဘၣ်နကိၣ်ညါထီၣ်လီၤ ကသံၣ်န့ၣ် နသးပ့ၤနီၣ်အီၤလီၤ. လၢနသးပ့ၤနီၣ်အဝဲဟဲက့ၤကတၢၢ်ဒီးလံ အဃိန့ၣ် တညီဝဲဒၣ်တခါအံၤ ဒီးယကူၣ်လီၤစှၤဖးဒိၣ်ညါ ယသးခုက့ၤနီၤ ကဲလဲၣ်ကဲလဲၣ်ဟီဒုဒီး အဝဲဒၣ်ယစံးဘျုးစံးဖှိၣ်ဝဲဒၣ် ပှၤဒိကနၣ်တၢ်ဖိကိးဂၤဒဲးနီၤ. တနံၤညါအံၤဒုး တၢ်ကစီၣ်ဖုၣ်လီၤဖုၣ်နာ်က့ မံးနံး 40 ညါမ့ၢ်တၢ်ဂ့ၤဘၣ် ကဲလဲၣ်ကဲလဲၣ်ဒီး ပကထံၣ်လိာ်သးလၢခဲ